ကဲ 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 ဂီၤနံၤဟါလၢအဂ့ၤကိးဂၤဒဲးနီၤ, တၢ်တနံၤညါအံၤ တိလိာ်သးဒီးတၢ်ဖိညီ story ဒီးလံနီၤ. တနံၤညါအံၤနီၤ ကဟဲတဲစၢၤသုတၢ်တဲလၢအဂၤတဘိဒီးနီၤ. တၢ်တဲတဘိအံၤနီၤ ဝဲဒၣ်ဘၣ်တၢ်ယုၢ်န့ၢ်ဝဲဒၣ်အမံၤလၢ မီၤကီၢ်ယၢ်တၢ်ဟဲဝံ, မီၤကီၢ်ယၢ်တၢ်ဟဲဝံန့ၣ်လီၤနီၤ. တၢ်လၢမီၤကီၢ်ယၢ်တၢ်ဟဲဝံတၢ်တဲဖိတယုၢ်အံၤနီၤ ကဲဝဲဒၣ်ကၠီတကိးခွါအိၣ်တဂၤအံၤနီၤ. ကၠီတကိးတဂၤန့ၣ်နီၤ အဝဲဟးထီၣ်ဟးလီၤကဲဝဲဒၣ် မ့ၢ်ဘၣ်တဲတတီဒီး ကဲဝဲဒၣ်ပှၤမၤ ဒ်သိးပှၤဟးမၤ ပှၤကွဲးလံာ်ကွဲးလဲၢ် ပှၤဟးမၤစၢၤပှၤကညီဖိ, ဒ်သိးလၢပှၤကညီဖိလၢအလီၤဘၣ်တၢ်ကီတၢ်ခဲ, မ့ၢ်လီၤဒီး အဝဲမ့ၢ်ဟးဘၣ်တၢ်လီၢ်တလိၣ်လိၣ်ဒီး အဝဲကွဲးနီၣ်ကဒီးလံာ်လဲၢ်လဲၢ်, အမ့ၢ်ဟးဘၣ်တၢ်လီၢ်ဒီးလိၣ်လိၣ်ဒီးကွဲးဃာ်ဝဲဒီးလံာ်လဲၢ်လဲၢ်, လၢခံဘျီဒီး အဝဲလဲၤတုၤဝဲဒၣ်လၢဘျံးတဝဲၢ်တလိၣ်နီၤ, လဲၤတုၤဝဲဒၣ်လၢဘျံးတဝဲၢ်, ဘျံးတဝဲၢ်တၢ်လီၢ် ဘျံးတဝဲၢ်မ့ၢ်နီၤ, ဘျံးတဝဲၢ်တၢ်လီၢ်တလိၣ်န့ၣ်ဘျီဒုန့ၣ်နီၤ, အဝဲကွဲးထုးထီၣ်ဝဲဒၣ်ပူတဖျၢၣ်အံၤန့ၣ်လီၤနီၤ. လၢညါခါယမၤတၢ်သးဝံၣ်ခါန့ၣ်ဒီး အဝဲတဖ့ၣ်ဒံးယၤဒံးဘၣ် ပူတဖျၢၣ်အံၤ, တၢ်ဖးယံာ်လံအဝဲကွဲးဃာ်န့ၢ်ဝံၤ, အဃိသတးန့ၣ်ဒီး အဝဲသ့ၣ်ညါဝဲဒၣ်လၢ ယစးထီၣ်မၤဝဲဒၣ်တၢ်တဲပူဘျီဒုန့ၣ်ဒီး အဝဲဟ့ၣ်ဒုးယၤပူဖိတဖျၢၣ်အံၤလီၤနီၤ. ပူဖိတဖျၢၣ်အံၤ အဝဲယုၢ်န့ၢ်ဝဲဒၣ်အမံၤလၢ မီၤကီၢ်ယၢ်တၢ်ဟဲဝံနီၤ, ဖဲအဝဲလဲၤဟးတၢ်လီၢ်တတီၤဘၣ်တတီၤ တတီၤဘၣ်တတီၤ အဝဲဟးမၤစၢၤပှၤကညီဖိသ့ၣ်တဖၣ်န့ၣ်အခါန့ၣ်နီၤ, အဝဲလဲၤတုၤဝဲဒၣ်လၢဘျံးတဝဲၢ်တၢ်လီၢ်တလိၣ်န့ၣ်အဃိသတးန့ၣ်ဒီး အဝဲကွဲးထုးထီၣ်ဝဲဒၣ်တၢ်တဲပူတဖျၢၣ်အံၤန့ၣ်လီၤနီၤ. ကၠီတကိးခွါတဂၤယီၤဒုန့ၣ် အဝဲမၢပာ်လီၤဃုာ်န့ၢ်လၢအမံၤကဲ, တၢ်အဃိသတးန့ၣ်ဒီး အဝဲတဲဝဲဒၣ်နီၤ ဖၢလီၤန့ၢ်သးမံၤနီၤ, ပှၤကွဲးပူဖိန့ၣ်နီၤ အဝဲဒၣ် ပှၤထူစံာ်ဖိစီၤအဲၣ်ဒိး, ပှၤထူစံာ်ဖိစီၤအဲၣ်ဒိးန့ၣ်လီၤနီၤ. ကဲ ခါအံၤဒုးပသ့ၣ်ညါလံနီၤ, တၢ်တဲပူတပူၤဒုး ဘၣ်သ့ၣ်သ့ၣ်န့ၣ် အကကီနီၤ အကလီဆီ, မ့ၢ်ဝံၤလီၤဒီး ဘၣ်သ့ၣ်သ့ၣ်န့ၣ် တဒ်သိးဒီးသုနၢ်ဟူဘၣ်လၢညါညါနီတဘျီဘၣ်, ဒီးတၢ်တဲပူအစတၢ်အံၤတခါအံၤမ့ၢ်နီၤ. အဃိသတးန့ၣ်ဒီး ကၠီတကိးဂၤအံၤ သူၣ်အိၣ်သးအိၣ်ယၤ မၢယတဲအဃိသတးန့ၣ်ဒီး ယကတဲန့ၢ်အီၤက့လီၤနီၤ တဘျီညါအံၤ. အဃိသတးန့ၣ်နီၤ ပတမၤယုာ်မၤနီၢ်သးလၢၤဘၣ်, တၢ်ပမ့ၢ်တဲထီဒီးအဝဲလဲၤထီလီၤ. အဃိသတးန့ၣ်ဒီး ပကလဲၤဆူ မီၤကီၢ်ယၢ်တၢ်ဟဲဝံ, မီၤကီၢ်ယၢ်တၢ်ဟဲဝံန့ၣ်လီၤနီၤ. ကဲနီၤ တၢ်တဲပူတပူၤဒုးစးထီၣ်သးဒုး ဘၣ်မ့ၢ်ဝဲဒၣ်လၢ ဘျံးတဝဲၢ်တၢ်လီၢ်တလိၣ်န့ၣ်လီၤနီၤ, ဘျံးတဝဲၢ်တၢ်လီၢ်ဒ်သိးလၢညါခါ ထံဒိၣ်လီၤအခါန့ၣ်မ့ၢ်နီၤ. အဃိသတးန့ၣ်ဒီး တၢ်တဲပူတပူၤအံၤန့ၣ် ကဲထီၣ်သးဖဲ ဘျံးတဝဲၢ်ကီၢ်လၢညါခါတကပၤန့ၣ်လီၤနီၤ. တၢ်ဒ်သိးလၢဘျံးတဝဲၢ်ကီၢ်တကပၤန့ၣ်ဒီး လၢညါခါန့ၣ် ပှၤကညီအိၣ်ဝဲဒၣ်ဒီဒူၣ်, ခဲခါသ့ၣ်ပှၤကညီအိၣ်ဝဲဒၣ်ဒီဒူၣ်အံၤလီၤ. ဒ်သိးပသ့ၣ်ညါတ့ၢ်လံအသိးန့ၣ်နီၤ ပပှၤကညီဖိန့ၣ် အဝဲအိၣ်ဝဲဒၣ်တၢ်လီၢ်တဃုဝးဝးဟီၣ်ခိၣ်ဖျၢၣ်လီၤ. အဃိသတးန့ၣ်ဒီး လၢဘျံးတဝဲၢ်န့ၣ်လီၤ, ပကတဲဘၣ်ဃးလၢဘျံးတဝဲၢ်တၢ်လီၢ်တတီၤန့ၣ်လီၤနီၤ. ဖဲန့ၣ်အခါန့ၣ်နီၤ လၢဘျံးတဝဲၢ်တဝီဖိတဖျၢၣ်အပူၤန့ၣ်နီၤ တကိးပၠးတဝီအမံၤယ့ၢ်ဘၣ်, ပှၤဒီမါဝၤအိၣ်ဝဲဒၣ်ခံဂၤက့လီၤနီၤ. ဝဲဒၣ် ပှၤဒီမါဝၤခံဂၤန့ၣ် အမံၤဝဲဒၣ်လၢ တံဖါဃဲၤတဂၤဒီး မုၢ်ဂၤဘီၣ်တဂၤလီၤနီၤ. မုၢ်ဂၤဘီၣ်န့ၣ် အိၣ်ဒီးအဖိခွါသၢဂၤ အိၣ်ဒီးအဖိသၢဂၤ, အဖိမုၣ်တဂၤ ဒီးအဖိခွါန့ၣ်ခံဂၤ, လၢတၢတၢတဂၤန့ၣ်န့ၣ် အကဲဝဲဒၣ်အပိာ်ခွါ, အဝဲၢ်ကိန့ၣ်အပိာ်ခွါ, လၢအနံၤစၢၤန့ၣ် အပိာ်မုၣ်, လၢအတဒါတဂၤန့ၣ် အပိာ်ခွါနီၤ. အပိာ်ခွါတဂၤန့ၣ် အမံၤဝဲဒၣ်လၢမီၤကီၢ်ယၣ်န့ၣ်လီၤနီၤ. နီၢ်ကီၢ်ကီၢ်န့ၣ်နီၤ အမံၤန့ၣ်တမ့ၢ်မီၤကီၢ်ယၣ်ဘၣ်, အမံၤန့ၣ်မုာ်ဂ့ၤမး, အမံၤန့ၣ်မုာ်ဂ့ၤမး, အမံၤလၢစိကမီၤဒိၣ်စိနီၤ. တၢ်လၢမီၤကီၢ်ယၣ်န့ၣ် နီၢ်ကီၢ်န့ၣ် အမံၤလၢစိကမီၤဒိၣ်စိ. ဘၣ်မနုၤဃိပှၤကိးအီၤလၢမီၤကီၢ်ယၣ်လဲၣ်န့ၣ်နီၤ ခီဖျိလၢအကၠီလၢအနီၢ်ခံဂၤန့ၣ်လီၤ. တၢ်စးထီၣ်ဖဲအဝဲအိၣ်ဖျဲၣ်အခါန့ၣ်မ့ၢ်နီၤ, စးထီၣ်ဖဲအဝဲအိၣ်ဖျဲၣ်လီၤအခါန့ၣ် အနီၢ်ဒီးအကၠီန့ၣ် ကအိၣ်ဝဲဒၣ် 8 နံၣ်တဂၤဒီး 4 နံၣ်တဂၤမ့ၢ်နီၤ. အနီၢ်ဒီးအကၠီန့ၣ် ဖဲန့ၣ်အခါန့ၣ် အဝဲအိၣ်ဖျဲၣ်လီၤသီ, ဖဲအဝဲအိၣ်ဖျဲၣ်လီၤအခါဒီး ဘၣ်ပၠးလၢအပၢ်တဂၤသံဒီး အပၢ်တံဖါဃဲၤန့ၣ်သံဒီး အပၢ်တံဖါဃဲၤသံအီၤဒီး ပကတဲလၢတၢ်ဒ်သိးတၢ်လီၢ်သ့ၣ်တဖၣ်န့ၣ်အီၤဒီး တၢ်ဆူးတၢ်ဆါလီၤပၠးယဲ ဖဲန့ၣ်အခါန့ၣ်. အဃိသတးန့ၣ်ဒီး အပၢ်တံဖါဃဲၤတဂၤန့ၣ်နီၤ လၢတၢ်ဆူးတၢ်ဆါအီၣ်အဃိသတးန့ၣ်ဒီး ဘၣ်ဒီးဖဲမီၤကီၢ်ယၣ်အိၣ်ဖျဲၣ်လီၤန့ၣ်ဒီး ဘၣ်ဒီးဖဲစိကမီၤဒိၣ်စိအိၣ်ဖျဲၣ်လီၤန့ၣ်ဒီး စိကမီၤဒိၣ်စိဒီးမီၤကီၢ်ယၣ်န့ၣ်တဂၤဃီလီၤနီၤ. ဖဲအအိၣ်ဖျဲၣ်လီၤအခါန့ၣ်ဒီး အပၢ်တဂၤန့ၣ်ဒီး တၢ်ဆါအီၣ်ဒီးအဝဲသံနီၤ. တၢ်ဃိသတးန့ၣ်ဒီး အကၠီလၢအနီၢ်န့ၣ် ထံၣ်ဝဲဒၣ်လၢအပုၢ်တဂၤအံၤနီၤ, အပုၢ်စိကမီၤဒိၣ်စိန့ၣ် အိၣ်ဖျဲၣ်လီၤဘၣ်ဃီန့ၣ် အပၢ်သံအဃိသတးန့ၣ် အကဲဝဲဒၣ်ဖိလၢမၤသံအပၢ် ထံၣ်အၢဝဲဒၣ်အဒ့ဖိတဂၤန့ၣ်လီၤနီၤ. တၢ်ဃိသတးန့ၣ်ဒီး အပုၢ်န့ၣ် အိၣ်တုၤလၢအိၣ်ဖျဲၣ်လီၤဝံၤလီၤန့ၣ်န့ၣ် ပှၤယုၢ်န့ၢ်ဝဲဒၣ်အမံၤလၢစိကမီၤဒိၣ်စိလီၤ. ဘၣ်ဆၣ်န့ၣ် စိကမီၤဒိၣ်စိအမံၤတဖျၢၣ်န့ၣ်နီၤ တဖျါနီတကဲးကဲးလၢၤဘၣ်, ပှၤပာ်လီၤမၢ်ဝဲဒၣ်လီၤဒီး ခီဖျိလၢအကၠီဒီးအနီၢ်အဃိန့ၣ်နီၤ ပှၤကိးအီၤလၢမီၤကီၢ်ယၣ်န့ၣ်လီၤ. အီၤနာ်က့ဒီး အဝဲအိၣ်ဖျဲၣ်လီၤခါဒီး အတၢ်ဝံတၢ်အၢ အတၢ်အၢတၢ်သီ အမ့ၢ်လၢအတၢ်ဝံ အတၢ်ဟဲဝံန့ၣ်အၢဒီးက့နၤ, အတၢ်ဟဲဝံအၢဒ်လဲၣ်န့ၣ်နီၤ, အတၢ်ဟဲဝံန့ၣ် အၢဝဲဒၣ်လၢ အတဲအီၤဒီးတသ့ဘၣ်, မ့ၢ်ဘျီဒီးအခီၣ်အီၤဒီးကပၢ်ပၠးတကပၤနီၤ, အတဲအီၤဒီးတသ့ဘၣ် အကဲငါအါမးနီၤ, အတဲအီၤဒီးတသ့ဘၣ်, အခီၣ်အီၤဒီးကပၢ်ပၠးတကပၤဘျီဒီး အနီၢ်ဒီးအကၠီခံဂၤန့ၣ်ဒီး ကွၢ်အီၤတမုာ်ဘၣ်ပၠးန့ၣ်ဒီး လၢအကၠီဒီးအနီၢ်ဃိန့ၣ်ဒီး အမံၤကဲထီၣ်ဝဲဒၣ်လၢမီၤကီၣ်ယၣ်န့ၣ်လီၤနီၤ. တၢ်တနံၤန့ၣ်နီၤ ဖဲအဝဲအိၣ်ဝဲဒၣ် 8 နံၣ်, အဝဲအိၣ်ဝဲဒၣ် 8 နံၣ်အခါန့ၣ်နီၤ ဝဲလဲၤဆ့ၣ်နီၤဝဲဒၣ်လၢထံကျိနံၤန့ၣ်, တၢ်အသုတဝီန့ၣ်အိၣ်ဘူးဒီးထံကျိဖးဒိၣ်တဘိမးနီၤ, ထံကျိဖးဒိၣ်တဘိ မ့ၢ်ဘျီဒီး မ့ၢ်အိၣ်လၢတဝီကတီၢ်အိၣ်ဒီးကိးခိၣ်တကပၤန့ၣ်ဒီး အိၣ်ဝဲဒၣ်ဒီးသီခါဖၠၣ်တဖျၢၣ် တၢ်တနံၤန့ၣ် အဝဲလဲၤဆ့ၣ်နီၤဝဲဒၣ်လၢထံကျိနံၤဖဲမုၢ်ဟါလီၤန့ၣ်နီၤ, ဖဲမုၢ်ဟါလီၤမုၢ်လီၤယဲၢ်ဘီအခါန့ၣ်နီၤ ထိၣ်ဖိတဖၣ်န့ၣ် ဟးက့ၤထီၣ်မံကိးကၠူကၠူကၠွလၢသ့ၣ်ဖးဒိၣ်ခံန့ၣ်, ထိၣ်လဲၤဝါမ့ၤ ထိၣ်ဒ့ၣ်ဧါ ထိၣ်တၤဘၣ်တနီၤဟးက့ၤ က့ၤလၢအကစၢ်လီၢ်ကစၢ်ကျဲနီၤ, မ့မ့ၢ်ဒီးထိၣ်ဒ့ၣ်ထံဧါ ထိၣ်လဲၤဝါတၢ်တဖၣ်န့ၣ် ဟးက့ၤယူၤလၢတၢ်ဖးဖီန့ၣ်ဒီဖှဲးဒီဖှဲး, ပၠးန့ၣ်ဒုနီၤ မီၤကီၣ်ယၣ်ဆ့ၣ်နီၤကွၢ်ထီၣ်ဝဲဒၣ်ထိၣ်တဖၣ်န့ၣ်နီၤ, ထိၣ်တဖၣ်အံၤနီၤ, ဘၣ်သ့ၣ်သ့ၣ်န့ၣ်အိၣ်ဝဲဒၣ်ဒီဒူၣ်ဒီထၢညါ, အသုသ့ၣ်န့ၣ်ကကဲဝဲဒၣ် ဒီပုၢ်ဝဲၢ်သ့ၣ်မ့ၢ်ယ့ၤ, ဒီတကိးသ့ၣ်မ့ၢ်ယ့ၤ, ဒီဖိဒိၣ်ဖါတံၢ်သ့ၣ်မ့ၢ်ယ့ၤ, ဒီတခွါသ့ၣ်မ့ၢ်ယ့ၤ, ဟးသ့ၣ်မနၤဃူဃူဖိးဖိး ပျဲလီၤသးခံဒီးဃူဃူဖိးဖိး, မ့ၢ်ဘျီဒ်ဒီး မ့မ့ၢ်လၢယၤတဂၤအံၤနီၤ ဘၣ်မနုၤဃိလဲၣ် ကကၠီဒီးကနီၢ်ခံဂၤအံၤ အိၣ်ဖျဲၣ်လီၤပၠးတပူၤဃီလီၤ. တအဲၣ်ယၤတကွံယၤနီတစဲးဘၣ်, အိၣ်တဲဆါယၤ တဲအၢယၤ တဲသီယၤ, ယုၢ်န့ၢ်ကမံၤပၠးလၢမီၤကီၣ်ယၣ်န့ၣ်လီၤနီၤ. ဖဲန့ၣ်အခါန့ၣ် အဝဲဆိကမိၣ်ထီၣ်မးနီၤ, တၢ်အီၤန့ၣ် အတဲတသ့ဘၣ်အဃိသတးန့ၣ် အနီၢ်ဒီးအကၠီဒီးတမၤဃုာ်ဘၣ်လီၤဒီး အဝဲဘၣ်အိၣ်တဂၤဟးတဂၤ, မ့ၢ်ဃိးထီၣ်ဃိးထီၣ်န့ၣ် အကၠီဒီးအနီၢ်န့ၣ်မၤဒၢၣ်အီၤပၠး, ဃိးထီၣ်ဃိးထီၣ် အကၠီတဲအီၤလၢ နၤန့ၣ် နအိၣ်ဖျဲၣ်လီၤပၠးန့ၣ် ပၢ်ပၢ်သံလၢနဃိ, တၢ်ဃိသတးန့ၣ် နၤန့ၣ်နတကဲဖိလၢအဂ့ၤဘၣ်. ပှၤအဝဲမ့ၢ်နီၣ်ဘၣ်က့ၤန့ၣ်ဘျီဘျီန့ၣ်နီၤ အဝဲသးဆံးလီၤအသးယဲၢ်, အသးဆံးလီၤအသးဘျီ တၢ်နီၢ်ဆံးပၠးယဲၢ်န့ၣ် အိၣ်ပၠး 8 နံၣ်လီၤအဃိသတးန့ၣ်ဒီး အဝဲလဲၤအိၣ်ဝဲဒၣ်လၢထံကျိနံၤဒီး ကွၢ်ထီၣ်ဝဲဒၣ်ထိၣ်ဖိသ့ၣ်လံၣ်ဖိသ့ၣ်တဖၣ်န့ၣ်ဒီး ဟးကွၢ်ဝဲဒၣ်ယၢ်ခီယၢ်ခီယၢ်ခီဘျီဒီး ပှၤမုၢ်ဟါလီၤဒီး ဟးက့ၤဝဲဒၣ်လၢအဒၢးန့ၣ် တၢ်လၢမီၤကီၣ်ယၣ်န့ၣ်နီၤ အဝဲကဲဝဲဒၣ်ဖိလၢအဂ့ၤတဂၤလီၤ. ခီပညီအနီၢ်ဒီးအကၠီန့ၣ် တအဲၣ်အီၤတကွံအီၤဘၣ်အဃိသတးန့ၣ်ဒီး အိၣ်ဝဲဒၣ်အမိၢ်တဂၤန့ၣ်နီၤ အမိၢ်ဒီး တၢ်အပၢ်တအိၣ်လၢၤဘၣ်ဘျီဒီး စးထီၣ်ဖဲန့ၣ်ဒီး အဝဲဘၣ်မၤဒီးတၢ်ဆါတၢ်ပှ့ၤတစဲးတမှဲၤအံၤ, တၢ်ဆါတၢ်ပှ့ၤတစဲးတမှဲၤအီၤဒီး တမ့ၢ်တၢ်နီတမံၤဘၣ်. အဝဲဒ်သိး အိၣ်ဝဲဒၣ်လၢပှၤဆါတၢ်လၢစ့ပူၤ, ပှၤဆါတၢ်လၢစ့ပူၤမး တၢ်တဲလၢစိၤခါအံၤအဃိသတးန့ၣ်ဒီး အိၣ်ဒီးပှၤဆါတၢ်လၢစ့ပူၤသ့ၣ်မနၤလီၤနီၤ, တမ့ၢ်တၢ်တဲလၢပျၢၤသ့ၣ်မနၤဘၣ်. အဃိသတးန့ၣ်ဒီး မီၤကီၣ်ယၣ်န့ၣ်နီၤ ကိးနံၤကိးနံၤန့ၣ် လဲၤဆါတၢ်ဒီးအမိၢ်န့ၣ်လီၤနီၤ. လဲၤဆါတၢ်ဒီးအမိၢ်န့ၣ်ဒီး တၢ်အမိၢ်ဒီးဘၣ်မနုၤဃိလဲၣ်, အမိၢ်န့ၣ် လဲၤဆါတၢ်လဲၤကိးလဲၣ်န့ၣ် တၢ်အပုၢ် အကၠီဒီးအနီၢ်ခံဂၤန့ၣ် တအဲၣ်အီၤဘၣ်အဃိသတးန့ၣ် အဝဲမ့ၢ်ပာ်တီၢ်ဝဲဒၣ်လၢဒၢးန့ၣ်နီၤ ဘၣ်ယိၣ်ဝဲဒၣ်လၢအကၠီဒီးအနီၢ်န့ၣ် ကမၤဒၢၣ်အီၤ ကထူတံၢ်အီၤ ကယီၢ်တံၢ်အီၤ, တၢ်အဃိသတးန့ၣ်ဒီး အဝဲစံးတဆးဝဲဘၣ်နီၤ, အတနာ်အီၣ်လီၤ အတနာ်အီၣ်ဝဲဒၣ်အဖိမုၣ်ဒီးအဖိခွါလၢအဒိၣ်ခံဂၤန့ၣ်ဘၣ်အဃိသတးန့ၣ်ဒီး ကိးနံၤကိးနံၤန့ၣ် အဝဲလဲၤကိးဝဲဒၣ်အဖိခွါမီၤကီၣ်ယၣ်န့ၣ်လၢ စဲပူၤန့ၣ်လီၤနီၤ. အဝဲလဲၤဆါတၢ်လၢအမိၢ် လဲၤဆါတၢ်လၢအမိၢ် တၢ်ဂ့ၢ်အဃိသတးန့ၣ်ဒီး အဝဲအကၠီလၢအနီၢ်န့ၣ် ဆိကမိၣ်ဝဲဒၣ်လၢအမိၢ်န့ၣ် အဲၣ်ဒိၣ်ဝဲဒၣ်လၢအပုၢ်တဂၤန့ၣ်အဃိသတးန့ၣ်ဒီး အဝဲကွၢ်ဝဲဒၣ်မီၤကီၣ်ယၣ်န့ၣ် တမုာ်ဘၣ်ဒိၣ်ထီၣ်ဒီး ပှၤကိးနံၤကိးနံၤန့ၣ် မီၤကီၣ်ယၣ်န့ၣ် လဲၤဆါတၢ်ဒီးအမိၢ်လၢစဲလီၤနီၤ. မ့မ့ၢ်အကၠီဒီးအနီၢ်ဒီးထီၣ်ဘၣ်ကၠိဂ့ၤဂ့ၤဝါဝါလီၤ. မ့မ့ၢ်မီၤကီၣ်ယၣ်န့ၣ် တထီၣ်ဘၣ်ကၠိဘၣ်, တၢ်အဝဲတဲဒၣ်ဒီးတသ့ဘၣ်, အခီၣ်ဒီးကပၢ်ပၠးတကပၤ ဟးတူၢ်ကျဲ တူၢ်ကျဲ, လဲၤဆါတၢ်လၢအမိၢ်လၢစဲပူၤဘျီန့ၣ်ဒီး ပှၤဟဲပှ့ၤတၢ်သ့ၣ်တဖၣ်အံၤနီၤ, ပှၤမ့ၢ်ဟဲပှ့ၤလၢပဲာ်ဆၣ်အသီန့ၣ်နီၤ, ပှၤမီၤကီၣ်ယၣ်ဃုယွ့ထီၣ်စ့လၢအသီအသီဘျီန့ၣ် ပာ်ယိၣ်အဝဲဃဲ, ပာ်ယိၣ်အဝဲဃဲဘျီဒ်န့ၣ်ဒီး ပာ်နုာ်ဝဲဒၣ်လၢဆ့ကၤထၢၣ်ပူၤန့ၣ်, အမိၢ်စံးအီၤ ဖိခွါ, နကမၤမနုၤလဲၣ်. ဝဲကွၢ်ထီၣ်ဝဲဒၣ်အမိၢ်မဲာ်န့ၣ်, နဲၣ်ထီၣ်ဝဲဒီးစုဒီးခီၣ်န့ၣ်တဲဝဲဒၣ်, အါဘၣ်, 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 အါ, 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 အိ, နကစူးဂၤအီၤန့ၣ်, အမိၢ်တဲအီၤ နကစူးဂၤအီၤန့ၣ် ဖိခွါ, အါ, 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 အါဘၣ်, အါဘၣ်, အါ, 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 ပှၤတၢ်အဝဲတဲတၢ်တသ့ဘၣ်ဒီး အဝဲမၤဝဲအါဘၣ်အါဘၣ်ဒီး အမိၢ်ဒီးတၢ်လီၤတဲာ်သးဝဲဒိၣ်ထီၣ်ဃုာ်လၢအမိၢ်ကျါလီၤဒီး အဝဲမ့ၢ်တဲတၢ်တမံၤမံၤဒီး အမိၢ်နၢ်ပၢၢ်တၢ်အံၤ ကန့ၣ်အဃိသတးန့ၣ်, ပှၤတၢ်အဃိသတးန့ၣ်ဒီး အမိၢ်တဲ ဖိခွါ, နမ့ၢ်စူးဂၤဒီးစူးဃာ်ယၤနီၤ. ပှၤအဃိသတးန့ၣ်ဒီး တၢ်လၢမီၤကီၣ်ယၣ်နီၤ ဖဲအဝဲလဲၤဆါတၢ်လၢစ့တၢ်ပူၤဒီးအမိၢ်ခါန့ၣ်နီၤ, မ့ၢ်ထံၣ်အ့ၣ်ကီးဖံသးပှၢ်ဖုသးပှၢ်လၢ ဟးတကဲဟးတကါဘၣ်တဖၣ်န့ၣ်ဒီး အဝဲတွံၢ်ဝဲမၤစၢၤဝဲ မူၤဝဲ ဆှၢဝဲဒၣ်, မ့ၢ်ဝံၤလီၤဒီး မ့ၢ်ထံၣ်ဒီးသီခါသ့ၣ်တဖၣ်ဟဲဒိးစိန့ၣ်နီၤ မီၤကီၣ်ယၣ်န့ၣ် လဲၤပှ့ၤန့ၢ်ကိၣ်ဘျီန့ၣ်နီၤ မၤဘူၣ်လီၤဝဲဒၣ်သီခါ, ဒုးဖ့ၣ်ဒုးဝဲဒၣ်သီခါ ပှၤသးန့ၣ်ဂ့ၤမးနီၤ မီၤကီၣ်ယၣ်န့ၣ် မ့မ့ၢ်ယဲန့ၣ်တကပၤန့ၣ်, ပှၤဘျီဒီး အမိၢ်ဒီးထံၣ်အဖိခွါမီၤကီၣ်ယၣ်န့ၣ် မၤတၢ်ယဲယဲန့ၣ်အဃိသတးန့ၣ်ဒီး ဖိခွါဧၢ နတဂၤန့ၣ်နသးဖးဂ့ၤညါ, အဝဲဆိကမိၣ်ထီၣ်ဝဲလၢအသးပူၤန့ၣ်မး, မ့မ့ၢ်လၢနကၠီလၢနနီၢ်ခံဂၤန့ၣ် ဘၣ်လဲၣ် တအဲၣ်နၤဘၣ်န့ၣ် ပှၤနၤတဂၤအံၤဘၣ်, မိၢ်မိၢ်ဆိကမိၣ်တဘၣ်လၢၤဘၣ်နၤဧၢနီၤ, နာ်ဂ့ၤဒုး တမံၤတမံၤဒုးနီၤ ဖဲမိၢ်မိၢ်အိၣ်မူဒံးအခါဒုးဒီး မိၢ်မိၢ်ဒုးကဂုာ်ကျဲးစၢးမၤတၢ်လၢနဂီၢ်လၢအဂ့ၤကတၢၢ်လီၤနီၤ, လၢသုဒီပုၢ်ဝဲၢ်သၢဂၤအံၤ, ဖိဒိၣ်ဖိဆံးဖိသဒါဒီးမိၢ်ဖိသၢဂၤလၢာ်လီၤအဃိသတးန့ၣ်ဒီး တအဲၣ်ဒိးဆံးသုနီတဂၤဂၤဘၣ်နီၤ. လၢခံတနံၤဘျီဒီး မိၢ်ကီၢ်ယၢ်လဲၤအမိၢ်ဆါတၢ်ဝံၤဘျီဒီး က့ၤဝဲလၢဒၢးန့ၣ်နီၤ. က့ၤတုၤလၢဒၢးဘျီဒုဒီး ပှၤမိၢ်ကီၢ်ယၢ်သ့ၣ်မနၤဒီး အမိၢ်န့ၣ်ဘုးလီၤအီၣ်မ့ၤလံ. ဘုးလီၤအီၣ်မ့ၤဘျီဒီး မိၢ်ကီၢ်ယၢ်န့ၣ် ဟးဃုအီၣ်ထီၣ်ဝဲဒၣ်တပၢၤပူၤန့ၣ်နီၤ. မ့ၤအိၣ်တီၢ်ကၠၤ တသူအီၤဒီးအိၣ်တီၢ်ကၠၤ. တၢ်ဃိသတးန့ၣ်ဒီး မိၢ်ကီၢ်ယၢ်န့ၣ်တအီၣ်မ့ၤဘၣ်နီၤ. အမိၢ်စံးအီၤ ဖိခွါ, နတအီၣ်မ့ၤဧါ. ဘျီဒီးမိၢ်ကီၢ်ယၢ်တဲထီၣ်ဝဲဒၣ် အါဘၣ်အါဘၣ်, အါအါဘၣ်အါဘၣ်အါဘၣ်. အီ နကပၤန့ၣ်နကၠီဒီးနနီၤန့ၣ် ခီပညီမ့ၤကၠၤတသူကၠၤအဃိသတးန့ၣ် နကဒုးအီၣ်ဆိနကၠီနနီၤဝံၤမးနကအီၣ်န့ၣ်, အါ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 , အါအါအါဘၣ်အါဘၣ်. ပှၤဝဲတဲဆၢအမိၢ်ယဲန့ၣ်လီၤဒီး ဂ့ၤလံဖိခွါ နတၢ်သ့ၣ်ညါမ့ၢ်အိၣ်ယဲကဲလီၤ. ပှၤတၢ်ဃိသတးန့ၣ်ဒီး လၢမုၢ်ဃ့ၢ်လီၤဘျီဒီး ဒီဖိမိၢ်တစၢန့ၣ်အီၣ်ဝဲဒၣ်မ့ၤန့ၣ်နီၤ. မ့ၢ်လၢမိၢ်ကီၢ်ယၢ်ဒ်တအီၣ်မ့ၤဘၣ်နီၤ, ဆ့ၣ်နီၤအိၣ်ဝဲဒၣ်လၢအမိၢ်ကပၤန့ၣ် ကွၢ်ဝဲဒၣ်အကၠီဒီးအနီၤအီၣ်မ့ၤန့ၣ်နီၤ. ပှၤအဝဲဒၣ်အဆိကမိၣ်တၢ်ထၢမးနီၤ, အဝဲဆိကမိၣ်တၢ်ယံာ်မး, အတဲအါတသ့ဘၣ် အကဲပှၤငါနာ်က့နီၤ, အကဲဝဲဒၣ်ပှၤက့ၢ်ပှၤဂီၤတလၢပှဲၤဘၣ်အသးန့ၣ်နီၤ. အဝဲအဲၣ်ဝဲဒၣ်အကၠီလၢအနီၤအမိၢ် အဲၣ်ဝဲဒၣ်ဂ့ၤမးနီၤ. မ့မ့ၢ်လၢအကၠီအနီၤဒုးတထံၣ်ဝဲဒၣ်လၢအဂ့ၤနီတဘျီဘျီဘၣ်န့ၣ်လီၤနီၤ. အဃိသတးန့ၣ်ဒီး ပကတဲလၢအချ့ဒီးပှၤ အဒီဖိမိၢ်သၢန့ၣ် အီၣ်မ့ၤဝံၤဘျီဒီး မုၢ်ဟါဒီးမံဝဲဒၣ်န့ၣ် မုၢ်ဟါဒီးမံဘျီဒီး မုၢ်ဝါထီၣ်ဘျီန့ၣ်နီၤ, အဝဲဒၣ်တၢ်တနံၤန့ၣ် အမိၢ်အိၣ်ဘှံး အမိၢ်တလဲၤဆါတၢ်ဘၣ်အဃိသတးန့ၣ်ဒီး မိၢ်ကီၢ်ယၢ်ဟီဒီး ဆ့ၣ်နီၤအိၣ်ဝဲဒၣ်ဖဲအမိၢ်ကပၤန့ၣ်နီၤ. ဆ့ၣ်နီၤဘ့ၣ်ဝဲဒၣ်အမိၢ်ဃဲဃဲဃဲ အမိၢ်အိၣ်လၢမံနီၤထီၣ်ဒီး တကၠိဘျီန့ၣ်နီၤ သရၣ်တဂၤဟဲဝဲဒၣ်န့ၣ်လီၤ. သရၣ်တဂၤန့ၣ်အီၤဒုးကဲဝဲဒၣ်ကၠိသရၣ်, ကၠိသရၣ်တဂၤန့ၣ် အမံၤဝဲဒၣ်လၢစီၤထံမူန့ၣ်လီၤနီၤ. တၢ်လၢကၠိသရၣ်စီၤထံမူန့ၣ် အကဲဝဲဒၣ်ကၠိသရၣ်ဖဲတဝီတဖျၢၣ်န့ၣ်ပူၤန့ၣ်မ့ၢ်နီၤ, အဝဲသိၣ်လိဝဲဒၣ်ဖိသၣ်ဘၣ်ခဲလၢာ်လီၤ. အသိၣ်လိဘၣ်မိၢ်ကီၢ်ယၢ်အကၠီလၢအနီၤယ့ၤ. အဃိသတးန့ၣ်ဒီး လၢမိၢ်ကီၢ်ယၢ်အီၤဒုးတၢ်တဲအီၤဒီးတသ့ဘၣ်, မ့ၢ်လီၤဒီးအခီၣ်အီၤဒီးတသၣ်ဘၣ်တကပၤအဃိသတးန့ၣ်ဒီး အဝဲတထီၣ်ဘၣ်ကၠိဘၣ်လီၤဒီး သရၣ်န့ၣ်တသိၣ်လိဘၣ်ဘၣ်နီၤ. တၢ်တနံၤန့ၣ်နီၤ ကၠိသရၣ်န့ၣ်ဟဲဟးဝဲဒၣ်လၢ မုၢ်ဂၤဘီၣ်အဟံၣ်န့ၣ်လီၤနီၤ, လၢမိၢ်ကီၢ်ယၢ်အမိၢ်ဟံၣ်န့ၣ်လီၤ. ဟဲဘျီဒုန့ၣ်နီၤ ပှၤ အဝဲမိၢ်ကီၢ်ယၢ်အမိၢ်ထံၣ်ဘျီဒုန့ၣ်ဒီး မိၢ်ကီၢ်ယၢ်အမိၢ်န့ၣ် တဲဝဲဒၣ် ကၠိသရၣ်ဧၢ, နဟဲလံ မ့ၢ်တၢ်ဂ့ၢ်လီၤဆီအိၣ်တမံၤမံၤဧါ. တၢ်ဂ့ၢ်လီၤဆီဒုတအိၣ်နီတမံၤဘၣ်နီၤ, အဝဲဒၣ် ဖုသီခါတဂၤန့ၣ်ယါ, ဖုသီခါဝဲဒၣ် ခုကဂုတနွံန့ၣ်နီၤ, ဖုသီခါန့ၣ် ကမၤဘူၣ်ကထ့ၣ်ဖးဒိၣ်အဃိသတးန့ၣ်ဒီး အဝဲဒၣ်ကဟဲတဲဝဲကျၢၤဝဲဒၣ်နၤ မ့မ့ၢ်ဒီးမိၢ်ကီၢ်ယၢ်သ့ၣ်မနုၤလီၤ. ကွၢ်ဘျီဒုန့ၣ်ဒီး မိၢ်ကီၢ်ယၢ်အမိၢ်န့ၣ်ကိးဝဲဒၣ် ဖိခွါ, လဲၤလဲၤလဲၤ လဲၤဘျၢၣ်န့ၢ်သရၣ်ထံ, အါအါအါ အါဘၣ်အါဘၣ် အါအါအါ. ပှၤတကၠိဘျီဒီး မိၢ်ကီၢ်ယၢ်န့ၣ် လဲၤဘျၢၣ်ဝဲဒၣ်န့ၢ်သရၣ်ထံန့ၣ်နီၤ. လဲၤဘျၢၣ်န့ၢ်သရၣ်ထံဘျီဒီး ဟဲဆီလီၤန့ၢ်သရၣ်ဘျီဒီး သရၣ်အီဝဲဒၣ်န့ၣ်, သရၣ်အီဘျီဒုဒီး မိၢ်ကီၢ်ယၢ်ဆ့ၣ်နီၤဝဲဒၣ်ဖဲအမိၢ်ဒီးသရၣ်ဂၤန့ၣ်အကပၤန့ၣ်. အဃိသတးန့ၣ်ဒီး ကၠိသရၣ်န့ၣ်တဲဝဲဒၣ် မိၢ်ကီၢ်ယၢ်, တၢ်တနံၣ်ညါအံၤ အဝဲဒၣ်ခုကဂုတနွံန့ၣ် အဝဲဒၣ်ဖုသီခါန့ၣ် ကမၤဝဲဒၣ်ဘူၣ်ကထ့ၣ်ဖးဒိၣ်, တၢ်ဃိသတးန့ၣ်ဒီး ဖုသီခါန့ၣ် ကမၢဝဲဒၣ်နလဲၤဂဲၤကရံၣ်လီၤ. နနၢ်ဟူဧါ, နကဂဲၤကရံၣ်တမ့ၢ်ယါ. ပှၤပျဲန့ၣ် မိၢ်ကီၢ်ယၢ်ကွၢ်ထီၣ်ဝဲဒၣ်သရၣ်မဲာ်န့ၣ်, အါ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  အါဘၣ်အါဘၣ် အါအါအါဘၣ်. ပှၤ ဘျီဒုဒီး ကၠိသရၣ်န့ၣ်တဲ ဒီးအဝဲဒၣ်မုၢ်ဂၤဘီၣ် နဖိခွါမိၢ်ကီၢ်ယၢ်တဲဒ်လဲၣ်. အတဲဝဲဒၣ်အကဂဲၤကရံၣ်လီၤ, အကဂဲၤကရံၣ်လီၤ, တၢ်မဟီဒုဘူၣ်ကဘၣ်စ့လဲၣ် တဲဝဲဒၣ်. အီ, ဘူၣ်ကဘၣ်ဝဲဒၣ်ခုကဂုတနွံမး မိၢ်ကီၢ်ယၢ် နကလဲၤဂဲၤကရံၣ်တပှၢ်တၢၢ်လီၤမ့ၢ်ယါ. အါအါအါ အါအါဘၣ်အါဘၣ် အါအါ. ပှၤမိၢ်ကီၢ်ယၢ်ဒုးသးဖှံဂ့ၤမးနီၤ, မိၢ်ကီၢ်ယၢ်န့ၣ်မိၣ်သးဂဲၤကရံၣ်လီၤ. ဘၣ်မနုၤဃိလဲၣ်နီၤ, တၢ်လၢမိၢ်ကီၢ်ယၢ်န့ၣ် စုတသၣ်ခီၣ်တသၣ်ဘၣ်နာ်က့ဂ့ၤ သီခါအီၤဒီးအဲၣ်ဘၣ်အီၤ ပှၤဒီတဝီန့ၣ်အဲၣ်ဘၣ်အီၤလီၤ. ဘၣ်မနုၤဃိလဲၣ်န့ၣ် အဝဲမုာ်လၢပှၤဒီတဝီလီၤ. တဘျီတခီၣ်န့ၣ် လဲၤလၢပှၤဒၢးန့ၣ် လဲၤမၤစၢၤပှၤညီတသ့ဖဲတသ့န့ၣ်မးနီၤ, ဒ်သိးပှၤမ့ၢ်မၤတၢ်တမံၤမံၤသ့ၣ် လဲၤမၤစၢၤ, ပှၤမ့ၢ်ဒၢၣ်ထံသ့ၣ် လဲၤဒၢၣ်စၢၤပှၤညီထံ. တၢ်ဃိသတးန့ၣ်ဒီး တဝီဖဲန့ၣ်တဖျၢၣ်န့ၣ် ပှၤအဲၣ်ဘၣ်မိၢ်ကီၢ်ယၢ် ပှၤမုာ်လၢမိၢ်ကီၢ်ယၢ်ကိးဂၤဒဲးလီၤ. ပှၤတမုာ်လၢမိၢ်ကီၢ်ယၢ်ဘၣ်န့ၣ် အိၣ်ဝဲဒၣ်အကၠီလၢအနီခံဂၤန့ၣ်လီၤ. တၢ်ဃိသတးန့ၣ်ဒီး သရၣ်တဲအီၤ ယကဲန့ၣ်ဘျီဒုဒီး မိၢ်ကီၢ်ယၢ်န့ၣ်တဲထီၣ်ဝဲဒၣ်, အါ အါဘၣ်အါဘၣ် အါ အါဘၣ်အါဘၣ် အါ အါ အူ အါဘၣ်အါဘၣ်. ပှၤသရၣ်စးထံဒီးအမိၢ်လီၤန့ၣ်နၤ, ဒီးမုၢ်ဂၤဘီၣ် မိၢ်ကီၢ်ယၢ်တဲဒီးမနုၤလီၤ. မိၢ်ကီၢ်ယၢ်တဲဝဲဒၣ် ဘူၣ်မ့ၢ်ဘၣ်န့ၣ် ပှၤမ့ၢ်ဖီတၢ် ပှၤမ့ၢ်ဖီန့ၢ်သီခါစိသ့ၣ်မနုၤ အအဲၣ်ဒိးလဲၤမၤစၢၤတၢ်ယ့ၤ အအဲၣ်ဒိးလဲၤဖီတၢ်ယ့ၤ. အီ ဘျီန့ၣ်ဒီး သရၣ်စီၤထံမူန့ၣ်တဲဒီး, အါ သ့ဝဲ သ့ဝဲ ပျဲၢ်ဖိ သ့ဝဲ နဟဲသ့ဝဲ. အဃိသတးန့ၣ်ဒီး စးထီၣ်ဖဲခုကဂုတနွံနီၤ, ဖဲခုကဂုတနွံမုၢ်ဟါလီၤန့ၣ်နီၤ အဝဲဒၣ်ပှၤကဖီတၢ်လၢသရၣ်အဒၢးန့ၣ်လီၤ. ဟဲတပှၢ်တၢၢ်နီၤ, အါ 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 အါဘၣ် အါဘၣ် အါဘၣ်. ပှၤတကၠိဘျီန့ၣ်ဒီး မိၢ်ကီၢ်ယၢ်န့ၣ်ဘါလီၤဝဲဒၣ်သရၣ်ဝံၤဘျီဒုန့ၣ်ဒီး သရၣ်န့ၣ်ဟ့ၣ်ဒုးအီၤဆူးတီန့ၣ်မး, သရၣ်ထူကဖၣ်သၣ်ကမဲာ်န့ၣ်မး, နၤတဂၤအံၤနီၤ, နကဲဝဲဒၣ်နက့ၢ်နဂီၤတလၢပှဲၤဘၣ်နာ်ဂ့ၤဂ့ၤနီၤ, ပှၤမ့မ့ၢ်ဘၣ်ဃးလၢတၢ်ဖံးစၢၤမၤစၢၤန့ၣ်နီၤ နဝဲတနၢ်ဂ့ၤခဲလၢာ်လီၤ. တၢ်ဃိသတးန့ၣ် ခုကဂုတဃၣ်န့ၣ် မၢနကဲဘၣ်ပှၤယဲလၢၤတဂ့ၤနီၤ, သရၣ်န့ၣ်ဆၢဂ့ၤဆၢဝါန့ၢ်အီၤယဲန့ၣ်ဘျီဒီး အဝဲတဲ အါ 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 အါဘၣ် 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 အါ အါဘၣ် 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 အါဘၣ်. ပှၤဝဲဂုာ်တဲတၢ်တဂၤန့ၣ်လဲၤလိၤနီၤ, မ့ၢ်အတဲမနုၤဒုး သရၣ်နၢ်ပၢၢ်ဘၣ်စ့, ဘျီဒီးသရၣ်တဲအီၤ ဂ့ၤလံ ဂ့ၤလံ ကွၢ်လၢနၤလီၤ ကွၢ်လၢနၤလီၤနီၤ. အဝဲဒၣ်ဒီးလၢခုကဂုတနွံမုၢ်ဟါဘျီန့ၣ် ဟဲလၢသရၣ်ဟံၣ်နီၤ, ပကဖီတၢ်ဒ်သိးသိး ပကဖီန့ၢ်သီခါစိဒီး ဒ်သိးဘူၣ်ကဘၣ်အဂီၢ်န့ၣ်နီၤ. ပှၤတဲလၢအချ့နီၤ ခုတနွံလီၤဒီး မုၢ်ဃ့ၢ်လီၤဘျီဒီး မီၤကီၢ်ယၢ်လဲၤဖီထီၣ်လၢသရၣ်ဒၢးန့ၣ်, ဖီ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 ဒၣ်ဝံၤလၢကၠီဘျီဒီး ဟးက့ၤဝဲဒၣ်န့ၣ်နီၤ. ပှၤဒုးအီၣ်ဒီးမ့ၤတဘိၣ်ဒီး တၢ်အီၣ်တၢ်အီတဘိၣ်ဘျီဒီး ဟးက့ၤကၠီၤန့ၢ်အမိၢ်ဒီး အီၣ်ဝဲဒၣ်ဒီဖိမိၢ်ခံဂၤန့ၣ်, လၢခံတနံၤန့ၣ် မုၢ်ဆါခီဘျီန့ၣ်နီၤ ပှၤဘူၣ်ဘၣ်လံနၤဧၢ, ဘူၣ်ဘၣ်ဘျီဒီး ကံကဲနၤ ပှၤလၢပှၤပီၢ်တဘုၣ်ဖှဲး ပှၤပီၢ်ဒိဘၣ်ဖှဲးအီၤဒ်န့ၣ် ဘၣ်ဘျီလၢ မီၤကီၢ်ယၢ်စဲးဝဲတဖှဲးအံၤလီၤနၤ. စီၤမုၢ်ကွံာ်ဖီဖှဲးမ့ၢ်နီၤ, ပှၤပီၢ်တဘုၣ်ဖိဖှဲးန့ၣ် အကဲဝဲဒၣ်စီၤမုၢ်ကွံာ်ဖီဖှဲး, တၢ်လၢစီၤမုၢ်ကွံာ်ဖီဖှဲးန့ၣ်နီၤ တဝီခိၣ်ဃၢၤတခွ့တခွီန့ၣ် ဘိၣ်မ့ၢ်ဘၣ်န့ၣ် ပှၤလဲၤငါအီၤကိးဂၤဒဲးလီၤ, ပှၤလဲၤငါအီၤမးမးလီၤ. တၢ်အဃိသတးဒီး မီၤကီၢ်ယၢ်အီၤဒီး စဲးဝဲဒၣ်ပှၤပီၢ်တၢ်တဖှဲးန့ၣ်ဒီး တၢ်တနံၤန့ၣ်နီၤ ပှၤမီၤကီၢ်ယၢ်ဂဲၤကရံၣ်လံနၤ, မီၤကီၢ်ယၢ်ဂဲၤကရံၣ်ညါ ဒီနံၤန့ၣ် ဂဲၤကရံၣ်ဂဲၤကရံၣ်ဂဲၤကရံၣ် တကၠိဘျီဒီး ပှၤဖုသီခါဟဲဖ့ၣ်ဒုးဆူဆးအီၤတမၢနၤဧၢ. ပှၤဟဲဖ့ၣ်ဒုးဆူဆးအီၤက့တမၢဘၣ် ပှၤမီၤကီၢ်ယၢ်သးခုရၣ်ယၤဘၣ်န့ၣ်, မီၤကီၢ်ယၢ်သးခုဘျီဒီး ပှၤတဲလီၤပၠးလၢမဲာ်ပူၤန့ၣ်နီၤ ခဲအံၤန့ၣ် ပှၤတဲလီၤပၠးလၢအီၣ်လၤပူၤန့ၣ်မ့ၢ်နီၤ, မီၤကီၢ်ယၢ်တဂၤအံၤနီၤ အဝဲဒၣ်ဂဲၤကရံၣ်ဂ့ၤအဃိသတးန့ၣ်ဒီး ဖုသီခါဆူဆးအီၤတမၢန့ၣ်လီၤ. ပှၤဝဲဒဲစုပှီၢ်ခီၣ်ညါ ကယၢ်ပာ်သီၣ်ညါ ပှၤတဲလီၤလၢအီၣ်လၤပူၤကဲန့ၣ် ဃူဝဲတဝီဒီတဖျၢၣ်န့ၣ်, ဖဲန့ၣ်ခါဒ်န့ၣ်နီၤ အကၠီဒီးအနီၢ်န့ၣ် နၢ်ဟူဝဲဒၣ်လီၤ. အကၠီအနီၢ်န့ၣ် တဟဲလၢဖၠၣ်ဘၣ် အိၣ်ဝဲဒၣ်လၢတဝီပူၤန့ၣ်, ပှၤကၠီဒီးအနီၢ်ခံဂၤန့ၣ် တဲလီၤသး ပှၤပျုၢ်ဒ်န့ၣ် လၢသီခါတဖၣ်န့ၣ် ပျုၢ်ဒိၣ်န့ၣ် ပှၤပျုၢ်ဒံး, အံၤပှၤပျုၢ်ဂဲၤကရံၣ်န့ၣ် ဘၣ်ဒီးကွၢ်ဝဲဂ့ၤလဲၤလိာ် ဖ့ၣ်ဒုးဝဲဒၣ်တမၢနီၢ်ဆါညါ, အဃိသတးန့ၣ် ခံဂၤန့ၣ် တဲသကိးသး ဘၣ်နီတမံၤဘၣ်, အကၠီန့ၣ်တဲဝဲဒၣ် ဘၣ်နီတမံၤဘၣ်ဒ့မုၣ်, မီၤကီၢ်ယၢ်အံၤမ့ၢ်ဟဲက့ၤလၢပအိၣ်မး ယကသိၣ်အီၤစဲးဖိ, တၢ်ပျုၢ်ဒီးတပျုၢ်လၢအလီၢ် တအိၣ်လၢအလီၢ် ဟးပ့ၤပိာ်လၢပှၤကျါ, ပှၤခံဂၤန့ၣ်တဲလီၤသးကဲန့ၣ်ဘျီဒီး လၢပှၤန့ၣ်ဒုး မီၤကီၢ်ယၢ်ဂဲၤကရံၣ်ပာ်ကဝ့ၤနၤ, ပှၤဂဲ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 ၤ ပကတဲယၤလဲၣ်ဒီး မီၤကီၢ်ယၢ်အီၤဒီး အစုတသၣ်ဘၣ်ပၠးဒီး ပှၤပီၢ်န့ၢ်အီၤတဘုၣ်န့ၣ် အဝဲဂဲၤကရံၣ်န့ၣ် ပှၤဘၣ်န့ၣ်အတီၤ အကွဲးတံၤကိးထံၣ်နၤ, မၤတကးဒံးဘၣ် မ့ၢ်ဘျီဒီး တုၤလၢပှၤပီၢ်တဘုၣ်ဒိဘၣ်အိၣ်ပတုာ်ဘျီန့ၣ်နီၤ ပှၤဖှံးထီၣ်ဒီးစီၤဘီ, ပှၤဖှံးထီၣ်ဒီး break dance ကိးလီၤဝဲကိးဝဲဒၣ် break dance ဒ်န့ၣ်ထံၣ်ဧါ, ပှၤဒီးမီၤကီၢ်ယၢ်အစုက့ၣ် အဝဲအခီၣ်က့ၣ်ပၠးတခီဒီး အတဲတသ့န့ၣ် အဝဲဂဲၤကရံၣ် break dance ခါန့ၣ်ဒ် ဖုသီခါစဲးဒိၣ်ထီၣ်တစဲးဒီး, အဃိသတးန့ၣ်ဒီး တုၤလၢဘူၣ်ဘၣ်ဝံၤဘျီဒ်န့ၣ်နီၤ ပှၤဆူဆးဝဲဒၣ်မီၤကီၢ်ယၢ်န့ၣ် ဖုသီခါဆူဆးဝဲဒၣ်မီၤကီၢ်ယၢ်န့ၣ် န့ၢ်ဝဲဒၣ်ခဲလၢာ်ခဲဆ့န့ၣ် ယဲၢ်မၢန့ၣ်နီၤ, ပှၤန့ၢ်ဝဲဒၣ်ယဲၢ်မၢဘျီဒီး မီၤကီၢ်ယၢ်န့ၣ် ဟဲက့ၤဝဲဒၣ်လၢ အမိၢ်န့ၣ်, ဟဲက့ၤလၢအမိၢ်ဘျီဒီး အဝဲကွၢ်ထီၣ်အမိၢ်မဲာ်န့ၣ် အမိၢ် အမိၢ် အဘၣ် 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 အဘၣ်, အိ ဖိခွါ, နလိၣ်ဘၣ်ယံာ်န့ၣ် ဘၣ်စိာ်ထီၣ်လၢနပဲာ်ဆၣ်တခါလၢနသးနါပှၢ်လိၤန့ၣ်, အဘၣ် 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 ပှၤဒီးအဝဲတဲဝဲဒၣ်ယဲန့ၣ်လီၤဒီး မီၤကီၢ်ယၢ်န့ၣ် အမိၢ်တဲအီၤ, ဖိခွါ, မိၢ်မိၢ်ယံာ်တပာ်နီတဘိဒီး, တကၠိဒီးဖုသီခါထံၣ်လီၤဒီး ဖုသီခါတဲဝဲဒၣ် အိ မ့ၢ်ဝဲယၤ, တၢ်ဒီးမ့ၢ်သးန့ၣ် ပှၤဆူဆးဒီး ပှၤဘၣ်မၤထီၣ်ဝဲဒၣ်လၢအဆ့ကၤသးနါပှၢ်လိၤလၢအဖံဘၣ်ခိၣ်လိၤဒီး, ကဲ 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 မီၤကီၢ်ယၢ်ဟဲလံ ဟဲလံ ဖုသီခါကမၤထီၣ်န့ၢ်နၤ, တကၠိဒီးဖုသီခါထုးထီၣ်ဝဲဒၣ်ယံာ်တဘိနီၤ, ယံာ်ခါန့ၣ်သုသ့ၣ်ညါသုနီၤ ပှၤတးထီၣ်ဝဲဒၣ်လၢပှၤဆ့ကၤလိၤသဲးတၢ်တပာ်န့ၣ်နီၤ, တမ့ၢ်ဆ့ကၤယံာ်လၢပှၤလဲၤစုၣ်ဆ့ကၤဝံၤ ပှၤဘျးလီၤတၢ်ဒ်န့ၣ်ဘၣ်နီၤ, တမ့ၢ်ယံာ်ကွၢ်ဒ်န့ၣ်ဘၣ်, ယံာ်လၢအကဲထး, ပှၤစိာ်ထီၣ် ပှၤတုၢ်ဖျိပဲာ်ဆၣ်လီၤဒီး ပှၤစိာ်ထီၣ်န့ၢ်မီၤကီၢ်ယၢ်လၢဆ့ကၤလိၤဘျီဒီး ပှၤမီၤကီၢ်ယၢ်သးခုဂဲၤကရံၣ်ပာ်ကဝ့ၤဖဲန့ၣ်, ဘျီဒီးအဝဲကွၢ်ဝဲဒၣ်အမိၢ်န့ၣ် မိၢ်, အဝဲကွၢ်ဝဲဒၣ်အမိၢ်ဘျီဒီး အဝဲတဲထီၣ်ဝဲဒၣ်အမိၢ်န့ၣ်, အမိၢ် အမိၢ် အဘၣ် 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 အူ အဘၣ် အဘၣ် အဘၣ်, အိ နကက့ၤဆိလၢဒၢးန့ၣ် အမိၢ်တဲအီၤ, ဘျီဒီးအမိၢ်တဲအီၤ နမ့ၢ်က့ၤဒီးက့ၤဧါ ဖိခွါ မိၢ်ဝဲမၤ ဘၣ်နးဖဲဘၣ်ခိးအူဘိဒံးအိၣ်ဖဲအဃိသတးန့ၣ်ဒီး လၢမုၢ်မ့ၢ်ဃ့ၢ်လီၤတကဲးမးဒီး မိၢ်ကက့ၤဂီၤပိာ်ကၠိကဒါနၤနီၤ, အဘၣ် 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 ပှၤမီၤကီၢ်ယၢ်က့ၤစံၣ်တဂၤန့ၣ် ဒ့ချံဒ့ခံဒ့ခံ တူၢ်ကျူတူၢ်ကျူတူၢ်ကျူ က့ၤစံၣ်တုၤဝဲဒၣ်လၢဒၢးန့ၣ်နီၤ. အဝဲက့ၤလၢဒၢးန့ၣ်နီၤ ဘၣ်မနုၤဃိလဲၣ်န့ၣ် အဝဲသးခုဒိၣ်ဒိၣ်လီၤနီၤ. ဘၣ်မနုၤဃိလဲၣ် ဖုသီခါဆူဆးအီၤက့န့ၢ်ဝဲဒၣ်ယဲၢ်မၢညါအဃိသတးန့ၣ်ဒီး အဝဲသးခုညါ ဆိကမိၣ်ဝဲကက့ၤတဲပၠးအကၠီလၢအနီၢ်မးနီၤ. လၢန့ၣ်ဒုးအကၠီဒီးအနီၢ်ဒုးပှံၢ်ထီၣ်လံ အဝဲတသ့ၣ်ညါဘၣ် ဘၣ်ဆၣ်န့ၣ် အဝဲက့ၤလီၤ. ပှၤဝဲက့ၤစံၣ်ညါလၢကက့ၤတဲပၠးအကၠီဒီးအနီၢ်အဂီၢ်န့ၣ် အဝဲသးခုက့ၤစံၣ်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 က့ၤတုၤလၢဒၢးဘျီဒီး လၢထီၣ်လၢဒၢးအိၣ်ဘျီန့ၣ်ဒီး အကိးဝဲဒၣ် အဘၣ် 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 အူ အဘၣ် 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 ပှၤပျဲန့ၣ်ဒုး အကၠီလၢအနီၢ်ဒုး နအါပံၣ်နအါပၢ်တဂ့ၤ နဟးက့ၤဂီၤလံ ယကထူတံၢ်နၤလံ. တကၠိဘျီဒီး အဟးက့ၤဂီၤဘျီဒီး အကၠီန့ၣ်ထူတံၢ်ဝဲဒၣ်န့ၣ်နီၤ အကၠီထူဝဲဒၣ်အကပၤန့ၣ်တအူ ဘျီဒီးအနီၢ်န့ၣ်ဒဲးဝဲဒၣ်အကပၤန့ၣ်ဖး အနီၢ်န့ၣ်ဒဲးဝဲဒၣ်အမဲာ်သၣ်န့ၣ်ဖး ဖး ဖး ဝဲဒဲးဝဲထူ ဝဲဒဲးဝဲထူယဘျီဒုးဒီး အကၠီန့ၣ်တဲထီၣ်ဝဲဒၣ် နၤအံၤလၢပဒီပုၢ်ဝဲၢ်သၢအကျါအံၤ နၤအံၤ နကဲပှၤအၢလၢကတၢၢ်လီၤ. စးထီၣ်လၢနအိၣ်ဖျဲၣ်န့ၣ် ပပၢ်အီၤဒီးဘၣ်သံ, မိၢ်အီၤဒီးဘၣ်ဖှီၣ်ဘၣ်ယာ်ဘၣ်လူၤဆါတၢ်ဒိးတၢ်လၣ်, နၤအံၤ နတကွၢ်တၢ်လၢပမဲာ်နီတစဲးစဲးဘၣ်. အံၤန့ၣ် လၢဂဲၤကရံၣ်ဝဲဟ့ၣ်နၤက့န့ၣ် ပှၤဆိကမိၣ်နၤလၢတဒီစါယၤ, လၢနကၠီဒီးနနီၢ်မဲာ်သၣ်န့ၣ် နတပာ်နီတစဲးဘၣ်, ဘၣ်တူၢ်တၢ်မဲာ်ဆှးလဲၤလိာ်, ပကလဲၤပၠးပမဲာ်သၣ်လၢတဝီဝံၤကကလဲၣ်. ပှၤဃိသတးန့ၣ်ဒီး အကၠီန့ၣ်ထူတံၢ်ဒီး ဖဲန့ၣ်ထံၣ်လီၤဒီး အနီၢ်န့ၣ်တဲဝဲဒၣ် ထူကၠီ ထူ ထူမ့ၢ်နၤ, ဖိသၣ်ဒီးတၢ်သ့ၣ်ညါပာ်ကဲတအိၣ်နီတစဲး ထူမ့ၢ်နၤ. ပှၤအကၠီထူအီၤယံာ်ဘျီဒုဒီး ပှၤအဝဲ အိၣ်တကၠိဘျီဒီး အဒ့မုၣ်တဲန့ၣ် ဘၣ်လံဘၣ်လံကၠီ ယကသံဒီး မ့ၢ်သံဃုန့ၣ် လၢပှၤပျုၢ်ဃိန့ၣ် ပကဘၣ်လဲၤအိၣ်လၢထီၣ်ပူၤဒီး ဝါ တၢ်ဃိသတးဒီး မ်ကီၢ်ယါလၢတၢ်ကပၤဒီး အဝဲဟီၣ်ဝဲဒၣ်န့ၣ် အါဘၣ်အါဘၣ် အါဘၣ်အါဘၣ်အါဘၣ် ဝဲဟီၣ်လဲၤလၢနၤ ဝဲဟီၣ်ဟီၣ်ဟီၣ်ဘျီဒီး အဝဲသးဆံးလီၤအသးအံၤနီၤ တၢ်န့ၣ် အဝဲဟီၣ်တခီခီလီၤဒီး အဝဲဆိကမိၣ်ဝဲဒၣ် လၢယဃိန့ၣ် ယကၠီလၢယနီၢ်အံၤဘၣ်မဲာ်ဆှးမုၢ်နီၤ. တၢ်ဃိသတးန့ၣ်ဒီး အဝဲပှံၤထီၣ်တၢ်ဘျီဒုန့ၣ်နီၤ အဝဲဟံးန့ၢ်ဝဲဒၣ်တနးခါ, တနးခါဒ်သိးပှၤမၤဝဲဒၣ်လၢသ့ၣ်ကုာ်အိၣ်တခါမုၢ်နီၤ. တနးခါကုာ်တခါန့ၣ် မ့ၢ်တနးခါတမျိုးန့ၣ် ကိးဝဲဒ်လဲၣ် ယကိးတဘၣ်ယံၤဘၣ်, ဖဲပှၤကျ့ဟူၣ်ဝဲဒၣ်ဒီး ကၠီပျ့ၣ်န့ၣ်မ့ၢ်နီၤ. တၢ်ဃိသတးန့ၣ်ဒီး အဝဲဟံးန့ၢ်တနးခါတၢၢ်တတၢၢ်လီၤဒီး အဝဲထံးလီၤဝဲဒၣ်အခိၣ်သၣ်ဃံဒီး တနးခါတၢၢ်တၢၢ်န့ၣ် ထးမ့ၢ်ထး, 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 ထးမ့ၢ်ထးဘျီဒီး အမဲာ်သၣ်အခိၣ်သၣ် ဖဲတီခိၣ်ကဒိပှၢ်န့ၣ်ဒီး အသွံၣ်လီၤဝဲ, အသွံၣ်လီၤဘျီဒီး အမဲာ်အခိၣ်သၣ်ဃံတဲာ်ဘျီ အသွံၣ်လီၤ, အသွံၣ်လီၤဘျီဒီး အသွံၣ်လီၤဘၣ်ဝဲဒၣ်အမဲာ်သၣ်န့ၣ်ဒီဘ့ၣ်န့ၣ်. အဃိသတးန့ၣ်ဒီး အနီၢ်န့ၣ်တဲဝဲဒၣ် ဝဲကၠီ, နကွၢ်စးလၢန့ၣ်, တၢ်ပျုၢ်တဂၤန့ၣ် အဝဲထံးလီၤအခိၣ်သၣ်ဃံလံ, မ့ၢ်ဝံၤဘျီဒုန့ၣ် အဝဲကတဲလၢပတီၢ်ဘျီဒုန့ၣ် ကဟးမၤထီၣ်ပတၢ်ကမၣ်လီၤ. ဝ့ၢ်တကၠိဘျီဒီး မ်ကီၢ်ယါထံးလီၤခိၣ်သၣ်ဃံသွံၣ်လီၤပိာ်ယုၢ်ဘျီဒီး မ်ကီၢ်ယါစံၣ်လီၤဝဲဒၣ်လၢဃီလိၤန့ၣ်, စံၣ်လီၤဝဲဒၣ်လၢဃီလိၤဘျီဒီး လဲၤတုၤဝဲဒၣ်လၢ လဲၤတုၤဝဲဒၣ်လၢအဝဲတဝီခၢၣ်သးန့ၣ်နီၤ. တုၤလၢတဝီခၢၣ်သးဘျီဒီး ဖဲန့ၣ်ခါန့ၣ်နီၤ ပှၤဒီမိၢ်ဝၤခံဂၤလၢအမုာ်ဒီးမ်ကီၢ်ယါအမိၢ်က့ၤ, အမုာ်ဒီးမ်ကီၢ်ယါအံၤခံဂၤန့ၣ် အဝဲဒၣ်အမါတဂၤန့ၣ်ထံၣ်ဝဲဒၣ်မး. အမါထံၣ်ဘျီန့ၣ်ဒီး ကွၢ်ဝဲဒၣ်ဒီး မ်ကီၢ်ယါ, နဘၣ်မနုၤဒုလီၤ, ဟဲလံ ဟဲလံ မုၢ်ဂၤဒဲး ဟဲလံ ဟဲလံ, မ့ၢ်မတၤတဂၤတီၢ်နခိၣ်သၣ်ဃံလဲၣ်, ပှၤလၢအတီၢ်နခိၣ်သၣ်ဃံတဂၤန့ၣ် တဲပျးယၤတထံၣ်. ကွၢ်ဘျီဒီး မုၢ်ဂၤတဂၤန့ၣ်ဒီး ပှၤတကိးပျးဝဲဒၣ်အမံၤဘၣ်, တကၠိဘျီဒီး အဝဲကိးဝဲဒၣ်အဝၤန့ၣ်, ဝ့ၢ်ယဝၤဧၢ, နဟဲကွၢ်စးလၢၤဘၣ်အံၤ, မ်ကီၢ်ယါတဂၤအံၤ အခိၣ်သၣ်ဃံဘၣ်မနုၤဒုလဲၣ်, နဟဲကွၢ်တထံၣ်. အိၣ်ခိး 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 ကၠိဖိ လၢယထိသ့မ့ၢ်ထံတဝံၤဒီး အမ့ၢ်ဝံၤမး ယကလဲၤထီၣ်. တကၠိဘျီဒီး အဝဲကိးဂီၤမ်ကီၢ်ယါလီၤဒီး မ်ကီၢ်ယါလဲၤဝဲဒၣ်လၢအအိၣ်န့ၣ်နီၤ, တူၢ်ကျဲ တူၢ်ကျဲဒီး အခိၣ်သၣ်ဃံအီၤဒီးသွံၣ်ပၠး အဝဲဟီၣ်ပၠး. အဃိသတးဒီး မုၢ်ဂၤတဂၤန့ၣ် စံးဝဲဒၣ် မ်ကီၢ်ယါ, မ့ၢ်မတၤတဂၤမၤနၤယဲၢ်ယဲၢ်တဂၤလဲၣ်, မတၤတဂၤမၤတဲာ်နခိၣ်သၣ်ဃံလဲၣ်, မတၤတဂၤမၤဟီၣ်နၤလဲၣ်. ဘျီဒီး မ်ကီၢ်ယါန့ၣ် တတဲဆၢနီတမံၤဘၣ်, အဝဲဟီၣ်ဝဲဒၣ်န့ၣ်, အဘၣ် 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 အဘၣ်, အဝဲဟီၣ်လဲၤလိာ်နၤတဂၤန့ၣ်, ဟီၣ်လဲၤလိာ်ဘျီဒီး မုၢ်ဂၤန့ၣ်စံးဒီး, မ်ကီၢ်ယါ တဲပၠးမုၢ်ဂၤ, ပှၤလၢအမၤနၤယဲၢ်ယဲၢ်တဂၤန့ၣ် မုၢ်ဂၤကလဲၤမၤကၣ်ကဒါတပှၢ်တၢၢ်လီၤ. တၢ်ဘၣ်မနုၤအဃိလဲၣ် မုၢ်ဂၤတဂၤန့ၣ် အမုာ်လီၤမ်ကီၢ်ယါဖးန့ၣ်လီၤဟဲ. တၢ်ဃိသတးဒီး မ်ကီၢ်ယါဒီးတတဲဆၢတၢ်နီတမံၤဘၣ်. တကၠိလီၤဒီး မ်ကီၢ်ယါဟီၣ်ယၤထီၣ်ဘျီဒီး အဝဲဟီၣ်အပတုာ်ထီၣ်ဘျီဒီး အဝဲတဲ အဝဲကွၢ်ထီၣ်မုၢ်ဂၤမဲာ်ဘျီဒီး အဝဲပၠးဝဲဒၣ်ဒီးတစုဒီးခီၣ်န့ၣ်, အဘၣ် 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 အါ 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 အဘၣ်. ဘျီဒီးမုၢ်ဂၤတဲ, နတီၢ်လီၤနကစၢ်ခိၣ်သၣ်ဃံဒီး သ့ၣ်ကုာ်န့ၣ်, အါ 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 အဘၣ် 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 အဘၣ်. မုၢ်ဂၤတနာ်အီၤနၤဘၣ်, ပှၤကဘၣ်မၤနၤတဂၤဂၤ, ပှၤမ့ၢ်တမၤနၤနီတဂၤဘၣ်န့ၣ် နၤန့ၣ် တဘျီမးနတမၤလိာ်သးယဲၢ်ဘၣ်, တဲပၠးမုၢ်ဂၤဒ် မတၤတဂၤမၤနတၢ်လဲၣ်. မ်ကီၢ်ယါဒီးတဲဝဲ အါဘၣ် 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 ဒီးယုၢ်ဖဲန့ၣ်ဘျီဒီး တကၠိဘျီဒီး မုၢ်ဂၤတဂၤန့ၣ် အဝၤဟဲထီၣ်ဝဲဒၣ်န့ၣ်နီၤ, ထိသ့မ့ၢ်ထံဘျီဒီး ပှၤဟဲထီၣ်ဒီးဘၣ်ဒီးမနုၤဒ်လဲၣ်. ယဲၢ် လၢဘၣ်အံၤ နကွၢ်စးဒ် မ့ၢ်မတၤတဂၤတီၢ်ဝဲဒၣ်မ်ကီၢ်ယါခိၣ်သၣ်ဃံလဲၣ်, လၢတဲာ်ကပြုၢ် လၢအဝၤတဂၤန့ၣ် ဟဲထီၣ်ဘၣ်ဒီး ထံၣ်ဒီးမ်ကီၢ်ယါခိၣ်သၣ်ဃံဘျီ ဒီးအဝဲဖုးပဆ့ခိၣ်ဒီး ထံၣ်တၢ်သွံၣ်ဘၣ် အဝဲဖုးဆၢဖုးညီဒီး အဃိသတးဒီး အမါတဲအီၤ ကဲ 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 နဖုးတဂ့ၤ, ပှၤတီၢ်လၢယကဖုးအဂီၢ်အံၤ နထိန့ၣ်နဖုးတဂၤန့ၣ် ယတနီၣ်ဖုးလၢၤဘၣ်. လဲၤ လဲၤဟံးန့ၢ်ဝဲဒၣ်ဘဲဘိဒီး ဘဲဒီးအဝဲ နထဲကူက့တက့ၢ်, ယကဘိၣ်ထီၣ်န့ၢ်မ်ကီၢ်ယါခိၣ်သၣ်ဃံလီၤ ပကလဲၤဆှၢအီၤလၢတၢ်ဆါစံၣ်ဒံး. ပှၤတကၠိဘျီဒီး အဝၤတဂၤန့ၣ်က့ၤဝဲလီၤဟံးဝဲဒၣ်ဘဲက့ ဘဲတခါဒီးအထဲကူက့န့ၣ်နီၤ. ဟဲတုၤဘျီဒီးမုၢ်ဂၤန့ၣ် ဘိၣ်ထီၣ်န့ၢ်မ်ကီၢ်ယါခိၣ်သၣ်ဃံခါန့ၣ် ဒီးထဲကူက့ဒီးဘဲဘိလီၤဒီး ကဲ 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 ပကလဲၤလၢတၢ်ဆါဟံၣ်. ပှၤဖဲန့ၣ်ခါန့ၣ်နီၤ မုၢ်ဂၤအဝၤတဂၤန့ၣ်တဲဝဲဒၣ် မ်ကီၢ်ယါ မတၤတဂၤမၤနၤလဲၣ်, ပှၤလၢမၤနၤတဂၤအံၤ တံၤကလဲၤဖှီတလၢအကိးခံက့ဒံး. ဒီး ဖဲမုၢ်ဂီၤနထံၣ်တၢ်သွံၣ်မး နပျံၤဒံးနခါမး နကလဲၤဖှီဒီးပှၤညီဒီးယါလီၤ. တထံၣ်တၢ်သွံၣ်လၢၤဘၣ် ယုာ်သ့ၣ်တၢ်လဲၣ်, ဝဲဒၣ်နၤအံၤလၢညါ မၢပြံတဂၤယံလီၤဒီး နမ့ၢ်မၢန့ၣ်မၢလၢခံ လၢအရ့ဒိၣ်လၢဖိသၣ်ခိၣ်သၣ်ဃံအီၤ. ပှၤတကၠိဘျီဒီး ပှၤလဲၤဆှၢဝဲဒၣ်မ်ကီၢ်ယါလၢတၢ်ဆါဟံၣ်န့ၣ်လီၤနီၤ. လၢမုၢ်ဟါလီၤဘျီဒီး ပှၤဟးက့ၤဆှၢက့ၤမ်ကီၢ်ယါလၢအမိၢ်ဒီးဘျီဒုန့ၣ်ဒီး အမိၢ်န့ၣ်ထံၣ်ဒီးဝဲဒၣ်မ်ကီၢ်ယါလီၤဒီး အမိၢ်န့ၣ်စံးဝဲဒၣ် ဖိခွါ, ဘၣ်မနုၤဒုလဲၣ် ဖိခွါဧၢ. မ်ကီၢ်ယါဒီးကွၢ်ထီၣ်အမိၢ်မဲာ်န့ၣ် အဘၣ် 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 အူ အါ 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 ဖိခွါ တဲမိၢ်တီတီ, နကစၢ်တီၢ်လီၤနခိၣ်သၣ်ဃံဒုတမ့ၢ်ဘၣ်, ပှၤကဘၣ်မၤနၤတဂၤဂၤ, မတၤတဂၤမၤနၤလဲၣ်. ဖဲန့ၣ်ခါန့ၣ် အကၠီလၢအနီၢ်ဒီးအိၣ်ကွၢ်ထံဝဲဒၣ်န့ၣ် တတဲတၢ်နီတမံၤဘၣ်, ကွၢ်လၢမ်ကီၢ်ယါတဂၤလီၤ. မ်ကီၢ်ယါဒုတဲတၢ်လၢအမိၢ်တခီခီ ကွၢ်တၢ်လၢအကၠီလၢအနီၢ်အိၣ်ခီခီ, အကၠီဒီးအနီၢ်ဒုမဲာ်သၣ်အိၣ်ဝဲဒၣ်ပိာ်ယုၢ်ကလာ်န့ၣ်နီၤ. ပှၤ ဖဲန့ၣ်လီၤဒုဒီး အိၣ်တဲတကိးတၢ်ဖဲန့ၣ်တကၠိဘျီဒုဒီး မ့မ့ၢ်လၢမ်ကီၢ်ယါအမိၢ်ဒုသ့ၣ်ညါလံနီၤ, တၢ်ဂ့ၢ်ဝဲဒုကဘၣ်မ့ၢ်အနီၢ်လီၤ. တၢ်ဃိသတးန့ၣ်ဒီး မုၢ်ဂၤဖဲအလဲၤမၤစၢၤမ်ကီၢ်ယါလဲၤဆှၢဝဲဒၣ်တၢ်ဆါဟံၣ်န့ၣ် တဲဝဲဒၣ် ကဲ ကဲ ကဲ, အဝဲဒၣ်ဒိၣ်မုၢ်ပှၢ်ဘီၣ်ဧၢနီၤ, အဝဲဒၣ်အံၤ ပထံၣ်နဖိခွါယဲၢ်ဒီး ပသးတမုာ်ယံၢ်ဘၣ်. မ့ၢ်သ့မ့ၢ်ဘၣ်န့ၣ် ယမ့ၢ်သ့ၣ်ညါပှၤလၢအမၤနဖိခွါခံဂၤအံၤ, ပှၤလၢအမၤနဖိခွါတဂၤအံၤန့ၣ်, ကမၤကဒါဒ်သိးအဝဲမၤနဖိခွါမီၤကီၢ်ယါက့လီၤ. နာ်က့မၤတဘၣ်ဘၣ် ဒီမုၢ်ပှၢ်ဧၢ, တၢ်ယၤနာ်က့ ယအိၣ်လၢတီၢ်လၢသီခါဖၠၣ် တၢ်တနံၤညါအံၤ တၢ်အဃိသတးန့ၣ်ဒီး တၢ်ကဲထီၣ်သးယဲ ယတသ့ၣ်ညါဘၣ်လီၤ. မ့မ့ၢ်အမိၢ်ဒုးသ့ၣ်ညါနီၤ တၢ်ဂ့ၢ်ဝဲကဘၣ်မ့ၢ်အကၠီလၢအနီၢ်ခံဂၤန့ၣ်အဃိလီၤ. အဃိသတးန့ၣ်ဒီး တကၠိလီၤဒီး မုၢ်ဂၤဒီမါဝၤခံဂၤန့ၣ်ဒီး ကွဲထီၣ်လိာ်သးလီၤဒီးက့ၤဝဲန့ၣ်, က့ၤဘျီဒီး မီၤကီၢ်ယါအမိၢ်န့ၣ် တဲဝဲဒၣ်အနီၢ်ဒီးအကၠီန့ၣ်, နသုဒီပုၢ်ဝဲၢ်သၢဂၤအံၤ အိၣ်မးဃူဃူဖိးဖိးမးနီၤ, မ့ၢ်ဘၣ်တဲတတီန့ၣ် နသုဒီပုၢ်ဝဲၢ်သၢဂၤအံၤ မိၢ်တအဲၣ်ဒိးဆံးနီတဂၤဘၣ်. စးထီၣ်ဖဲသုပၢ်တအိၣ်လၢၤဘၣ်လီၢ်ခံနီၤ မိၢ်ဒီးဘၣ်ကွၢ်ထီၣ်သုနီၤ အဝဲဒၣ် နးနးဖှီၣ်ဖှီၣ်လီၤ. တၢ်ဃိသတးန့ၣ် အိၣ်မ့ၢ်ဖှီၣ်လီၤနီၤ အိၣ်မ့ၢ်ဖှီၣ်လီၤ. ပှၤခုဒီးအဝဲ တုၤလၢမိၢ်မ့ၢ်သံသဒၣ်သုန့ၣ် သုကဘၣ်အိၣ်ဒီးသုဒ့ဖိန့ၣ်နီၤ, မိၢ်ဆိကမိၣ်တဘူၣ်လၢၤဘၣ်. သုမ့ၢ်စဲးအိၣ်ယဲအံၤလဲၤလိာ်န့ၣ် မိၢ်သးဘၣ်ဖှီၣ်ဒိၣ်မး, မိၢ်သံမိၢ်မဲာ်တဘံၣ်ဘၣ်. မိၢ်တဲဝဲဒၣ်အဒီပုၢ်ဝဲၢ်သၢဂၤန့ၣ်လီၤဒီး တတဲဝဲဒၣ်တၢ်နီတမံၤလၢၤဘၣ်န့ၣ်. စးထီၣ်ဖဲန့ၣ်လီၤန့ၣ်နီၤ ကပူၤက့ၤလၢအနံၣ်ညါအံၤနီၤ ဖဲန့ၣ်အခါန့ၣ် အနီၢ်ဒီးအကၠီခံဂၤန့ၣ်ဒီး မုၣ်ကနီၤဖိသၣ်ခွါနီၤ အကၠီတဂၤန့ၣ် အိၣ်ဝဲဒၣ် 25 နံၣ်, မ့မ့ၢ်လၢအနီၢ်တဂၤန့ၣ်နီၤ ကအိၣ်ဝဲဒၣ်ဖဲ 21 နံၣ်ယဲန့ၣ်. ပျဲန့ၣ်ဒီး မီၤကီၢ်ယါန့ၣ် ပှဲၤထီၣ်ဝဲဒၣ် 18 နံၣ်လံနီၤ. မီၤကီၢ်ယါပှဲၤထီၣ်ဝဲဒၣ် 18 နံၣ်လံနီၤ. ပျဲန့ၣ် ဖဲန့ၣ်အခါန့ၣ်ဒီး အကၠီတဂၤန့ၣ် အဲၣ်ဝဲဒၣ်အမါ, အဲၣ်ဝဲဒၣ်အမါဘျီဒီး အဝဲအိၣ်လီၤစဲးက့ၤဟံၣ်ဘျီဒီး လဲၤအိၣ်ဝဲဒၣ်ဒီး အမါန့ၣ်နီၤ. အိၣ်လီၤစဲးဝဲဒၣ်လၢဟံၣ် အိၣ်ဝဲဒၣ်လၢအမါလီၤဒီး အဝဲလဲၤသူၣ်ထီၣ်အဟံၣ်လၢတဝီကတီၢ် လၢဘူးဒီးသီခါဖၠၣ်ဖျၢၣ်န့ၣ်လီၤ. မ့မ့ၢ်လၢအနီၢ်ဒီး ဖဲန့ၣ်အခါန့ၣ် ဘူးထီၣ်လၢအဝဲဒၣ်အကအီၣ်မူးကံၢ်စုလံ, အဝဲဒၣ်အတၢ်အဲၣ်ခွါဒီးအိၣ်လံ, ဘူးထီၣ်လၢကအီၣ်မူးကံၢ်စုလံ. ပှၤတၢ်တနံၤန့ၣ်နီၤ အမိၢ်န့ၣ်တဲဝဲဒၣ် အဖိမုၣ်န့ၣ်, ဖိမုၣ်ဧၢနီၤ နဲဒၣ်ဒုးနီၤ နအိၣ်ဝဲဒၣ်အနံၣ် 20, 21 နံၣ်လံ, နပုၢ်အီၤဒီးအိၣ်ဒီး 18 နံၣ်လံ. အဃိသတးန့ၣ်ဒီး သုမ့ၢ်ဆီဟံၣ်ဆီဃီခုကဧၢန့ၣ်နီၤ သုအိၣ်ဒီးမိၢ်မိၢ်တဂၤဂၤအံၤမး, အိၣ်ဒ်သိးနကၠီတဂ့ၤမး, နကၠီဒုးလဲၤအိၣ်ဝဲဒၣ်လၢန့ၣ်လံ. တၢ်အဃိသတးဒီး နဲဒၣ်န့ၣ်အိၣ်လၢမိၢ်မိၢ်ဖဲအံၤမး. အါ မ့ၢ်ဘၣ်တဲတီယအိၣ်တမုာ်ဘၣ်, ဒီးနဖိခွါတဂၤအံၤအိၣ်တမုာ်ဘၣ်, မ့ၢ်တဲတီတီန့ၣ် တၢ်ကၢၣ်သးကွၢ်အမဲာ်ရၣ်. အဲ ဖိမုၣ်ဧၢ နတဲဒၣ်ယကဲန့ၣ်ဘၣ်လဲၣ်. မိၢ်ကဟ့ၣ်နၤအဒိ ဖုတလၢ်ဖုတလၢ်, အဝဲဒၣ်အဒိမး နအဲၣ်နဝၤခု နဖိမ့ၢ်ကဲထီၣ်သးအက့ၢ်အဂီၤ မ့ၢ်ဘၣ်ဒီဒ်သိးနဒ့ဖိအံၤ နကမၤဒ်လဲၣ်. ယဖိဒုး မ့ၢ်ဘၣ်ဒီဒ်သိး ယဒ့ဖိလၢအိၣ်ဖျဲၣ်လီၤဘျီန့ၣ် ယကဘီးကီးဘျီဃီလီၤ. အဲ ဖိမုၣ် နတဲဒၣ်ယဲန့ၣ်ဘၣ်လဲၣ်, နကဲလၢပိာ်မုၣ်တဂၤန့ၣ် ဘၣ်လဲၣ် နဘၣ်တဲဒၣ်ယဲန့ၣ်. အမိၢ်အ့န့အီၤဘျီန့ၣ်ဒီး ပှၤမီၤကီၢ်ယါတဲဝဲဒၣ်အမိၢ်န့ၣ် အမိၢ် အါဘၣ် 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 အူ အါဘၣ် အါဘၣ်. ပှၤဘျီဒီး အမိၢ်တဲဝဲဒၣ်မီၤကီၢ်ယါန့ၣ် နနီၢ်မ့ၢ်အဲၣ်အဝၤန့ၣ် နသးခုန့ၣ်မ့ၢ်လံနီၤ, လၢနနီၢ်န့ၣ် အကွၢ်နၤတမုာ်ဘၣ်နီၤ, ဟါ သုဒီပုၢ်ဝဲၢ်အံၤ. တၢ်ဃိသတးန့ၣ် မိၢ်န့ၣ် မိၢ်သးပှၢ်လံနီၤ, မိၢ်ကသံခဲဂီၤခဲမဟါ မိၢ်တသ့ၣ်ညါဘၣ်. တၢ်ဃိသတးန့ၣ်ဒီး မိၢ်မ့ၢ်သံဘၣ်ဖုးဆိဆိလဲၣ်လဲၣ်ဒီး နမ့ၢ်အိၣ်ဘၣ်တီၢ်ဘၣ်ဖုးဒီးနနီၢ်န့ၣ်နီၤ နကအိၣ်ကကလဲၣ်. အနီၢ်တဲဝဲဒၣ်န့ၣ် အါ နမ့ၢ်သံက့ၤကိးအံၤဒီး နဖိခွါန့ၣ် ပာ်တီၢ်လၢပနီၢ်စဲးတဂ့ၤ, ပကွၢ်နတၢ်တကဲဘၣ်, ကွၢ်ပှၤပျုၢ်တမုာ်ဘၣ်ဝဲဒၣ်န့ၣ်. ဝါ အမိၢ်တဂၤဒီးဆိကမိၣ်ဝဲ ဖိမုၣ် ဖိမုၣ်, မ့ၢ်နအၢနသီရၤလဲၣ်နီၤ, သုဟဲလီၤမၤကျဲတဘိဃီလီၤ, မိၢ်အဲၣ်သုထဲသိးသိးလီၤ, သုဒ့ဖိတဂၤအံၤ အက့ၢ်အဂီၤဒီးတလၢပှဲၤဘၣ်ပၠးလံ. သုမၤနးဒံးအီၤဒံး, တၢ်အံၤဒုး မိၢ်မ့ၢ်သံဒုး မိၢ်ကဘၣ်သံဘၣ်ကကလဲၣ်နီၤ. ပှၤပကတဲလီၤလၢအချ့ဒီးတၢ်တနံၤန့ၣ်နီၤ, အဝဲဒၣ်အနီၢ် အနီၢ်န့ၣ်အီၣ်မူးကံၢ်စုလံနီၤ, အီၣ်မူးကံၢ်စုဒုး ပှၤဟဲဝဲဒၣ်ဒီဒူၣ်န့ၣ်နီၤ, လၢမၤဒၣ်ပူၤန့ၣ် ပှၤပျံၢ်ထီၣ်ဒီးမၤဒၣ်ဖျၢၣ်တၢ် ပှၤအီၣ်မူးကံၢ်စုလၢ ဒ်သိးခံးလၢညါလၢပယီၤကီၢ်န့ၣ်, ပှၤပျံၢ်ထီၣ်ဝဲဒၣ်ဒီးမၤဒၣ်လီၤဒီး ပှၤဆီလီၤဒီးအီၣ်လၢခံဖျၢၣ်ဘျီဒုး ပှၤဟဲဝဲဒၣ်ဒီဒူၣ်ဒီထၢန့ၣ်နီၤ, ပှၤတမှံၤပှၤတပျီၤတဖၣ်ဒီးဟဲ, အဝၤအဆွေမျိုးသ့ၣ်တဖၣ်ဒီးဟဲ, မ့မ့ၢ်လၢအဝဲအဆွေမျိုးဒုးအိၣ်ဝဲဒၣ်အဒ့ဖိ မီၤကီၢ်ယၢ်ဒီးအမိၢ်ခံဂၤန့ၣ်လီၤ, ဒီးအကၠီန့ၣ်လီၤနီၤ. အဃိသတးန့ၣ်ဒီးတၢ်တနံၤန့ၣ်နီၤ, မီၤကီၢ်ယၢ်ဒုးထံၣ်ဝဲဒၣ်အနီၢ်အီၣ်မူးကံၢ်စုန့ၣ်နီၤ, သူၣ်ခုသးခုဝဲဒၣ်မး, မၤစၢၤဒၣ်ညါလၢမၤဒၣ်တဖျၢၣ်န့ၣ်ပူၤန့ၣ်, ဟးဘုၣ်လီၤန့ၢ်ဝဲမ့ၤယဲနီၤ, မနုၤဒုမနုၤဒု ဟးဘုၣ်လီၤန့ၢ်ဝဲမ့ၤဘျီဒုဒီး တကၠိၢ်ဖိဒီးအဝဲလဲၤဝဲဒၣ်လၢပှၤတဲလီၤတၢ်မဲာ်အလီၢ်န့ၣ်နီၤ, ဝဲလဲၤဖီၣ်ထီၣ်မဲာ်ဘျီဒီး တၢ်ဝဲထံၣ်ဝဲလီၤဒီးမိၢ်သးလိာ်ကွဲဝဲဒၣ်အံၤနီၤ, မိၢ်သးတဲလီၤတၢ်အံၤအဃိသတးန့ၣ်, အဝဲလဲၤဖီၣ်ထီၣ်ဝဲဒၣ်မဲာ်တဖျၢၣ်န့ၣ်ဒီး အဝဲကိးညါ အါဘၣ်အါဘၣ်, သီၣ်ညါလၢအီၣ်လၢဟူန့ၣ်ဖးဒိၣ်န့ၣ်, အါဘၣ်အါဘၣ်အါဘၣ်, အူ, အါဘၣ်အါဘၣ်အါဘၣ်, အူ, အါဘၣ်. ပှၤမ့ၢ်အဝဲတဲမနုၤဒုလဲၣ်ဒုး ပှၤတနၢ်ပၢၢ်နီတဂၤဘၣ်. မ့မ့ၢ်လၢအမိၢ်ဒုနီၤ, အဝဲဒၣ် အမိၢ်နၢ်ပၢၢ်ဝဲလီၤ. တၢ်အဝဲဒုးဒိၣ်ထီၣ်ဒီးအဖိလၢနီၢ်ဆဲးခါအိၣ်တုၤ 18 နံၣ်ဘျီဒီး အဝဲသ့ၣ်ညါဝဲဒၣ်ဒၣ်တစဲးတစဲးအံၤမး, သ့ၣ်ညါလိာ်သးဂ့ၢ်တစဲးတစဲးအံၤဒီးအဖိခွါန့ၣ်. အဃိသတးန့ၣ်နီၤ, အဝဲသ့ၣ်ညါဝဲဒၣ်လၢအဖိခွါန့ၣ် လဲၤတဲလီၤဝဲဒၣ်ကဲ, တၢ်တနံၤညါအံၤ ယနီၢ်ဖျီသးအဃိသတးန့ၣ်နီၤ, ပှၤလၢဟဲသ့ၣ်တဖၣ်န့ၣ် စံးဘျုးစံးဖှိၣ်သုဒိၣ်မးလီၤနီၤ, သူၣ်ခုသးခုဒိၣ်မးလီၤ. ကဲ, တၢ်အီၣ်သ့ၣ်တဖၣ်ဒုးအိၣ်ဝဲဒၣ်ဒီဒူၣ်ဒီထၢလီၤ. အီၣ်အီၣ်အီၣ်, အီၣ်မ့ၢ်တလၢာ်ဘၣ်က့ၤကၠီမးန့ၣ်ဒံး, အဝဲတဲလီၤဝဲယဲန့ၣ်မးနီၤ, အမိၢ်ဒုးသ့ၣ်ညါဝဲ. မ့မ့ၢ်လၢအနီၢ်န့ၣ် တသ့ၣ်ညါဘၣ်, မ့ၢ်အဒ့ဖိတဂၤအံၤလၢပှၤအီၣ်မူးကံၢ်စု ပှၤဟံးတၢ်ဂ့ၤတၢ်ဝါဆၢကတီၢ်န့ၣ် ဟးမီၤတၢ်ဒ်သိးထွံၣ်လီၤအဃိသတးဒီး အနီၢ်န့ၣ်လဲၤဝဲဒၣ်လၢအအိၣ်လီၤ. အနီၢ်လဲၤဝဲဒၣ်လၢအအိၣ်လီၤဒီး အနီၢ်ဖီၣ်ထီၣ်ဝဲဒၣ်ဒီး အနီၢ်တီၢ်ဝဲဒၣ်အီၤန့ၣ်နီၤ, ဒီးနီၢ်လဲၤဖဲန့ၣ်တဘိ, တၢ်အိၣ် 18 နံၣ်လီၤဒီးဖိသၣ်ခွါလံ. အနီၢ်တီၢ်ဝဲဒၣ်အီၤန့ၣ် ဖး, ဖး, ဟါ, ဝဲဟံးတၢ်မုာ်တၢ်ခုၣ်တၢ်ဂ့ၤတၢ်ဝါခါန့ၣ် နဟးမီၤတၢ်ဒ်သိးလၢထွံၣ်ထီၣ်ဘၣ်လီၤဟါ, နမီၤမ့ၢ်ဘူၣ်မီၤဒီး ယကတီၢ်သံနၤဖဲပှၤဒီဒူၣ်ကျါအံၤလီၤ. ဖဲန့ၣ်ခါန့ၣ် တၢ်အနီၢ်ဒုးတီၢ်အီၤဒီး အနီၢ်တွံၢ်အီၤလၢတၢ်နၢၣ်ထံးတစဲးအဃိသတးန့ၣ်ဒီး ပှၤအိၣ်လၢမၤဒးအူတဖၣ်န့ၣ် ပှၤအီၣ်တၢ်အူတဖၣ်န့ၣ် တထံၣ်ဝဲဒၣ်အီၤဘၣ်န့ၣ် တကၠိၢ်ဘျီဒီး အမိၢ်န့ၣ်လဲၤ အမိၢ်န့ၣ်ထံၣ်ကၠိဝဲဒၣ်မး, အမိၢ်ထံၣ်ဘျီဒီး အမိၢ်န့ၣ်လဲၤဝဲဒၣ်လၢအအိၣ်န့ၣ်, အဲ ဖိမုၣ် နမၤနဒ့ဖိကဲဘၣ်လဲၣ်, နပိၢ်ထီၣ်သးညါအၢရၤလံ, ခုနဝၤအဆွေမျိုးအဘိးတံၢ်မ့ၢ်ထံၣ်န့ၣ် ပှၤကပာ်ဆံးဘၣ်ဖုးနၤ, အဲ ပာ်ဆံးန့ၣ်ပာ်ဆံးဒၣ်ဝဲ, လၢနဖိခွါတဂၤအံၤ, မၤလီၤပသုးပသ့ၣ်ပလၤကပီၤလၢလီၤ ဟးမီၤတၢ်ဒ်သိးလၢထွံၣ်ဒီး ဖိမုၣ်ဧၢ, နတနၢ်ပၢၢ်နဒ့ဖိတဲတၢ်ဘၣ်. တၢ်လၢနဒ့ဖိတဲတၢ်န့ၣ် အဝဲတဲဝဲလီၤဝဲဒၣ်, သးနီၢ်အီၣ်မိၢ်ကံၢ်စု ယသးသးမုာ်သူၣ်မုာ်ဒိၣ်မးလီၤ. ပှၤလၢအဟဲသ့ၣ်တဖၣ်အံၤန့ၣ် စံးဘျုးစံးဖှိၣ်သုကိးဂၤဒဲးလီၤ. တၢ်အီၣ်တၢ်အီသ့ၣ်တဖၣ်န့ၣ် အိၣ်ဒီဒူၣ် အီၣ်မ့ၢ်အီၣ် အီၣ်မ့ၢ်တလၢၤဘၣ်က့ၤကၠီ. နပုၢ်န့ၣ်တဲလီၤတၢ်န့ၣ် ကဲကဲန့ၣ်ဟီ, အါ တဲကဲကဲန့ၣ် တဲကဲန့ၣ်, မ့ၢ်ဟဲမၤဘူးတၢ်ဖဲနီတစဲးတဂ့ၤ. အဃိသတးဒီး အဝဲကွၢ်ထီၣ်ဝဲဒၣ်အနီၢ်မဲာ်န့ၣ် အဘၣ်, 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 အဘူ, အဘၣ်, နဘၣ်အဘၣ် အဘၣ် အဘၣ်ပူၤဒ့ အနီၢ်ဒၣ်အဲၣ်ဒီးမဲာ်သၣ်ဘ့ၣ်န့ၣ်ဖးတထံၣ်လီၤဘျီဒီး အမိၢ်န့ၣ်ပှံၤထီၣ်တၢ်, ဖိမုၣ်, မိၢ်တဲနၤပှဲၤန့ၣ်ဘၣ်လံတမ့ၢ်ယၤ, နအၢသံတဘၢဘၢအံၤ. ဘျီဒီးအမိၢ်န့ၣ်တွံၢ်ထီၣ်ဝဲဒၣ်အဖိခွါစုလီၤဒီး ဟဲက့ၤဝဲဒၣ်န့ၣ်နီၤ, ဟဲက့ၤလၢကျဲတကုာ်လီၤဒီး ဘၣ်တိဝဲဒၣ်ဒီးသရၣ်စီၤထံမူန့ၣ်လီၤနီၤ. သရၣ်စီၤထံမူဒီး အညါကဘီန့ၣ် မုၢ်ဂၤဘီၣ်န့ၣ်အဃိသတး ကိးဝဲဒၣ်မုၢ်ဂၤ ဘၣ်မနုၤလီၤ. ဖိဒိၣ်ခွါဧၢ, မုၢ်ဂၤဖိမုၣ်တဂၤဒီး မုၢ်ဂၤတဲတသ့တဲတလၢာ်တဲတဘၣ်လၢၤဘၣ် ဖိဒိၣ်ခွါဧၢ. ထံၣ်အဒ့ဖိတဲလီၤတၢ်န့ၣ်ဒီး လဲၤတီအီၣ်ပသ့ ဒ့ဖိလၢပှၤဒီဒူၣ်ကျါန့ၣ်ဒီး မုၢ်ဂၤမ့ၢ်ပာ်အဒ့ဖိဖဲလဲၤလိာ်န့ၣ်နီၤ ဘၣ်ယိၣ်လၢ အဝၤအဆွေမျိုးကထံၣ်ဒီး အဝၤအဆွေမျိုးကဆိကမိၣ်ဆံးအီၤလီၤ. တၢ်ဃိသတးန့ၣ်ဒီး မုၢ်ဂၤဟးက့ၤန့ၣ်လီၤ. မုၢ်ဂၤဟးက့ၤ ဟးက့ၤလဲၣ် ယကက့ၤဆှၢသု. တၢ်ဃိသတးန့ၣ်ဒီး တၢ်ကၠိသရၣ်န့ၣ်ဒီး အိၣ်ဒီးစဲးကဲးတခိၣ်ယဲနီၤ ဝဲတီၣ်ထီၣ်ဝဲဒၣ်မုၢ်ဂၤဘီၣ်ဒီး မီၤကီၢ်ယါဘျီဒီးက့ၤကိးဝဲဒၣ်လၢဟံၣ်န့ၣ်နီၤ အမိၢ်မးတအိၣ်ဘၣ်တုၤလၢအဝဲဒၣ်အအီၣ်မိၢ်ကံၢ်စုကတၢၢ်ဘၣ်နီၤ. ပှၤပကတဲဒီးလၢအချ့န့ၣ်နီၤ အဝဲအီၣ်မိၢ်ကံၢ်စုပှ့ၤဒီးဖဲန့ၣ်တနံၣ်, တနံၣ်ဘျီဒုနီၤ အဝဲဒၢထီၣ်လံနီၤ. ပှၤအဝဲဒၢထီၣ်ဘျီဒုန့ၣ်ဒီး မီၤကီၢ်ယါန့ၣ် ဟဲက့ၤတဲဝဲဒၣ်အမိၢ်န့ၣ် အဘၣ်, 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 အူ, အဘၣ်, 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 အဝဲပျးဝဲဒၣ်လၢအစုမး ဟဲက့ၤတဲဝဲဒၣ်အမိၢ်န့ၣ် အပျးဝဲဒၣ်အနီၢ်န့ၣ်မး တၢ်အလဲၤကွၢ်စုၣ်အနီၢ်ဝဲ, အနီၢ်န့ၣ်အိၣ်လီၤကဲဟံၣ်လီၤ အနီၢ်အိၣ်လီၤကဲဟံၣ်အီၤဒုဒီး ဒီးမၤဝၤခံဂၤန့ၣ် အနီၢ်ဒီးအဝၤန့ၣ်အိၣ်ဘူးဝဲဒၣ်လၢထံကျိနံၤတစဲး, တၢ်ဃိသတးန့ၣ်ဒီး အဝဲလဲၤဆီကွၢ်စုၣ်အနီၢ်မး အလဲၤဟးလၢအနီၢ် အနီၢ်တအဲၣ်ဘၣ်န့ၣ် အဝဲသ့ၣ်ညါမး တၢ်ဃိသတးန့ၣ် လဲၤကွၢ်စုၣ်ဝဲဒၣ်အနီၢ်ဘျီဒုဒီး ဟဲက့ၤတဲဝဲဒၣ်အမိၢ်န့ၣ် အဘၣ်, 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 အူ, အဘၣ်, အဘၣ်, အူ, အဘၣ်, အဘၣ်, အဘၣ် ဝဲ ပှၤဟဲက့ၤတဲလီၤဒီးအမိၢ်န့ၣ်နံၤဝဲဒၣ်န့ၣ် ဖိခွါ, နနီၢ်ဒၢထီၣ်လံဧါ, အဘၣ်, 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 နနီၢ်ဒၢထီၣ်လံ, နနီၢ်ဒၢထီၣ် အဝဲတဲဝဲဒၣ် အဝဲအဲၣ်ဒိးတဲဝဲဒၣ်အမိၢ်န့ၣ်မး နနီၢ်ဒၢထီၣ်လံ ဖိခွါဧၢ, နနီၢ်ဒၢထီၣ်လံ တယံာ်ဘၣ်န့ၣ် နကဘၣ်ကၠီၤဘၣ်နဖိဒိၣ်မုၣ်လီၤ. အဘၣ်, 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 ပှၤမီၤကီၢ်ယါသးခုညါနီၤ အဝဲတဲအီၤလၢနကကၠီၤဘၣ်နဖိဒိၣ်လီၤမး, ဖိဒိၣ်ဒုဖိဒိၣ်လီၤ မ့ၢ်အမုၣ်အခွါဒုတသ့ၣ်ညါဘၣ်. တၢ်ဃိသတးန့ၣ်ဒီး ပှၤအဝဲသးခုညါနီၤ, အဝဲသးခုမ့ၢ်ဘျီဒီး အဘျါစးထီၣ်ဖဲတၢ်တနံၤန့ၣ်နီၤ မီၤကီၢ်ယါဟးမၤတၢ်လၢတဝီပူၤန့ၣ်, ဟးဒၢးန့ၢ်ပှၤထံ ဟးဖျးန့ၢ်ပှၤသ့ၣ်မုၣ် စုတကျဲ အခီၣ်တသၣ်ဘၣ်နာ်က့နီၤ ဟးမၤတၢ်တဖၣ်န့ၣ်ကနၤလီၤ. ဟးမၤဝဲဒၣ်တဝီတဖျၢၣ်ပူၤန့ၣ် ဝါဝါလီၤနီၤ ဟးမၤဟးမၤဘျီန့ၢ်စ့တဖၣ်န့ၣ်နီၤ က့ၤပာ်လီၤဝဲဒၣ်ဖဲအစူၤပူၤပူၤန့ၣ်, ခီလဲဝဲဒၣ်ဒီးအမိၢ်စ့လၢအသီအသီဒီး ပာ်ဖှိၣ်ပာ်ဖှိၣ်လီၤ ဝဲမၤဒီးဖဲန့ၣ် ကတ့ၤတၢ်ဒီးဖဲဒၣ်, ပှၤကတ့ၤတၢ်လီၤဖဲန့ၣ် အိၣ်ဝဲဒၣ် 8 လါ 9 လါ အလါ 10 ယဲန့ၣ်နီၤ, စးထီၣ်ဖဲအနီၢ်ဒၢဒီး အဝဲစးထီၣ်မၤတၢ်ဖံးတၢ်မၤသ့ၣ်တဖၣ်န့ၣ်စူၤဂၤစ့, တုၤလၢအနီၢ်ဒၢပှၢ်အလါ 10 အိၣ်ဖျဲၣ်ထီၣ်ဝံၤဘျီဒုန့ၣ်နီၤ, ပှၤအဝဲကိးနံၤနီၤ စးထီၣ်ဖဲန့ၣ်ကိးနံၤကိးနံၤန့ၣ်နီၤ အဝဲလဲၤဆီကွၢ်ဝဲဒၣ်အနီၢ်ကိးနံၤဒဲးလီၤ. လဲၤဆီကွၢ်ဝဲဒၣ်ကိးနံၤကိးနံၤဒဲးလီၤ. လဲၤဆီကွၢ်ဝဲဒၣ်အနီၢ်အဖိန့ၣ်မးနီၤ ဖဲန့ၣ်ခါန့ၣ် အကွၢ်ကၠိဝဲဒၣ်လၢအယံၤန့ၣ်, တၢ်အနီၢ်ဟံၣ်န့ၣ်အိၣ်ဒီးကရၢၢ်မး အနီၢ်ဟံၣ်အီၤဒုးအိၣ်ဝဲဒၣ်ခံကထၢ, ဟံၣ်ကီၤလၤဒ့တကထၢအီၤဒုး အဝၢ်လီၤဟးထီၣ်ကျဲ တၢ်မၤအိၣ်ဒီးကြဲးတဘ့ၣ်, အဃိသတးန့ၣ်ဒီး အဝဲလဲၤဆၢထၢၣ်ဖဲအနီၢ်ဂၢၤကတီၢ်အိၣ်ဒီးသ့ၣ်ဖးဒိၣ်တခိၣ်န့ၣ် အကပၤန့ၣ် လဲၤဆီကွၢ်စုၣ်အနီၢ်ကိးနံၤဒဲးနီၤ လဲၤဆီကွၢ်စုၣ်အဖိဒိၣ်မုၣ်မးနီၢ်ကီၢ်န့ၣ်, ပှၤလဲၤဆီကွၢ်စုၣ်အဖိဒိၣ်မုၣ်မ့ၢ်ဝံၤန့ၣ်နီၤ ဟဲက့ၤလၢအမိၢ်န့ၣ် ဟဲက့ၤကိးဒၣ် အမိၢ်, အမိၢ်, အဘၣ်, အဘၣ်, အူ, အဘၣ်, အဘၣ်, ဝါ, အူ, ပှၤအမိၢ်တဲဖိခွါ, နဖိဒိၣ်န့ၣ်အဟီၣ်ဒီး အဟီၣ်န့ၣ်နကဲဒီးထံၣ်တဘၣ်ဒီးဧါ, နဖိဒိၣ်န့ၣ်အပိာ်မုၣ်ဝဲပိာ်ခွါလီၤ. ပှၤအဝဲပျးဝဲဒီးစုဒီးခီၣ်ဘျီဒီး အမိၢ်တဲအီၤ အပိာ်မုၣ်န့ၣ်, အဘၣ်, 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 အပိာ်မုၣ်ဧါ ဖိခွါ, အဝဲသ့ၣ်အမိၢ်သ့ၣ်ညါလၢအပိာ်မုၣ်ဘျီဒီး နီၤ ဖိခွါဧၢ, အဝဲဒၣ်နဖိဒိၣ်မုၣ်ဒုးအိၣ်လံ ခဲခါအံၤန့ၣ်, အဝဲဒၣ် နတပှ့ၤန့ၢ်နဖိဒိၣ်မုၣ်တၢ်နီတမံၤဧါ, အဘၣ်, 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 အူ, အဘၣ်, အူ, အဘၣ်, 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 ပှၤအဝဲဂုာ်တဲလဲၤလိာ်နၤ အဝဲတဲပျးဝဲအမိၢ်မးနီၤ အမိၢ်ဒုးနၢ်ပၢၢ်တၢ်, အီ ဖိခွါ, အဝဲဒၣ်နဖိဒိၣ်မုၣ် နမ့ၢ်သးပှ့ၤန့ၢ်အီၤဆ့ကၤန့ၣ်, အဘၣ်, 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 နမ့ၢ်ပှ့ၤန့ၢ်ဆ့ကၤဘျီနကမၤယဲလီၤ, အလီၢ်ဒီးအဝဲတဲထီၣ်ဝဲဒၣ်အမိၢ်န့ၣ် အဘၣ် အဘၣ် အဘၣ်အူ အဘၣ် အဘၣ်အူ အဘၣ် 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 ပှၢ်ဝဲပျးဝဲဒၣ်ဒီးစုဒီးခီၣ်လီၤဒီးအမိၢ်န့ၣ် နၢ်ပၢၢ်တၢ်နၤဧၢ, အဝဲတဲဝဲဒၣ်အမိၢ်ယဲမး သးပှ့ၤန့ၢ်အီၤဆ့ကၤမုၢ်လီၤန့ၣ် သးကယီၤတပှဲၤအီၤလၢဖံဘၣ်ခိၣ်မး, သးကတီၢ်အီၤလၢဖံဘၣ်ခိၣ်လီၤ သးကဟးစၢၤလၢတဝီပူၤမး. ပှၢ်အမိၢ်ဒီးကွၢ်ဝဲဒၣ်အဖိခွါန့ၣ် ဖိခွါဧၢ, နာ်က့နကဟးစၢၤနဖိဒိၣ်မုၣ်န့ၣ်န့ၣ် မ့ၢ်လံ ဃုနဖိဒိၣ်မုၣ်မ့ၢ်အ့ၣ်ဆါလၢနဖံဘၣ်ခိၣ်မး နကမၤယဲလီၤ. အဘၣ် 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 အဘၣ်, မ့ၢ်လၢနဖိဒိၣ်မုၣ်အ့ၣ်အီၤဒီး နလီၤတမုာ်ဘၣ်, နဘၣ်သးကၠီၤနဖိဒိၣ်မုၣ်ယဲ, အဘၣ် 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 အဘၣ်, ပှၢ်တကၠိလီၤဒီးအမိၢ်ဒီးနံၤဝဲဒၣ်န့ၣ်နီၤ. ပကတဲဒီးဖဲန့ၣ် စးထီၣ်လၢ အဝဲဒၣ်အနီၢ်အိၣ်ဖျဲၣ်လီၤအဖိဝံၤ န့ၢ်ဝဲဒၣ် 5 လါ, 5 လါ 6 လါလီၤဒီး အဖိမုၣ်န့ၣ် အဖိဒိၣ်မုၣ်န့ၣ် အဟးဝဲဒၣ်လၢတဝီပူၤသ့ၣ်မနုၤန့ၢ်လံမးနီၤ, 5 လါ 6 လါလီၤ ဝဲဟးစၢၤအီၤသ့ဝဲဒၣ်မ့ၢ်မ့ၢ်နီၤနီၤ. တၢ်ဃိသတးန့ၣ် တၢ်တနံၤန့ၣ်နီၤ စးထီၣ်ဖဲအဖိဒိၣ်မုၣ်ပှဲၤထီၣ်ဝဲဒၣ် 6 လါအခါန့ၣ်နီၤ မီၤကီၢ်ယဲၢ်န့ၣ် အသးနံၣ်အိၣ်ဝဲဒၣ် 20 ပကတဲလၢအချ့မးနီၤ, ဘၣ်တဘၣ်သ့ၣ်ညါလၢၤဘၣ် တိၢ်နီၣ်တဘၣ်လၢၤဘၣ်. တၢ်ဃိသတးန့ၣ် အဖိဒိၣ်မုၣ်ပှဲၤထီၣ်ဝဲဒၣ် 6 လါဘျီန့ၣ်နီၤ အမိၢ်တဂၤန့ၣ်နီၤ သ့သ့ဘၣ်ဘၣ်ကလံၤဖၠးဝဲဒၣ်အခီၣ်တကပၤအံၤနီၤ, အဝဲကလံၤဖၠးဝဲဒၣ်အခီၣ်တကပၤလၢအစုတကပၤမး. အဃိသတးန့ၣ်ဒီး အဝဲလဲၤက့ၤတသ့နီတလၢာ်လၢၤဘၣ် ဘၣ်ဝံၤလီၤဖဲဒၣ်ဖဲဒၢးပူၤန့ၣ်နီၤ. လၢခံတနံၤလီၤဒီး အဖိမုၣ်န့ၣ် နၢ်ဟူဝဲဒၣ်လၢအမိၢ်န့ၣ် ဘၣ်ကလံၤဘျီဒီး ဟဲက့ၤဟးဝဲဒၣ်လၢအမိၢ်န့ၣ် ဟဲက့ၤကၠီၤန့ၢ်ဝဲဒၣ်ဒီးတၢ်အီၣ်တၢ်အီ, မ့ၢ်ဘျီဒီး မ့မ့ၢ်လၢအကၠီတဂၤန့ၣ်အီၤဒီး ဘူၣ်ချံတဂ့ၤကၢ်တဂ့ၤယဲဘၣ်. ဘၣ်မနုၤအဃိလၢန့ၣ်လဲၣ် အဲၣ်ဝၤအဲၣ်မါလၢအဒ့မုၣ်မဲာ်ညါနာ်က့ အဖိတအိၣ်နီတဂၤဂၤဘၣ်. အဃိသတးန့ၣ်ဒီး မီၤကီၢ်ယဲၢ်ဒုဒီး သ့ၣ်ညါဝဲဒၣ်လၢအနီၢ်န့ၣ်အိၣ်ဒီးအဖိမုၣ်အိၣ်တဂၤအဃိသတးန့ၣ် ပှၤသးခုညါနီၤ. တၢ်တနံၤန့ၣ် မီၤကီၢ်ယဲၢ်သ့ၣ်ညါဝဲဒၣ်လၢ အဝဲဒၣ်အနီၢ် ဒီးအကၠီ ဒီးအဝဲအဖိ အဖိဒိၣ်မုၣ်ကဟဲဟးအဃိသတးန့ၣ်ဒီး ပှၤသးခုဒၣ်ညါနီၤ. အဝဲစံၣ်နီၤအိၣ်ညါလၢအမိၢ်ကပၤန့ၣ် စံၣ်ညါအမိၢ်န့ၣ်နီၤ ကွၢ်လီၤပၠးတၢ်လၢဃီပူၤန့ၣ် ကွၢ်လီၤတၢ်လၢကျဲပူၤန့ၣ် ကွၢ်လီၤပၠးတၢ်လၢကျဲပူၤန့ၣ်ဒီး ခိးကွၢ်စံၣ်လီၤဝဲဒၣ်ကျဲတဘိန့ၣ် မ့ၢ်အနီၢ်ကဟဲစ့လဲၣ်. တၢ်အမိၣ်သးထံၣ်အဒ့မုၣ်အစ့ဒိၣ်ဝဲ အဖိဒိၣ်မုၣ်အစ့ဒိၣ်ဝဲ, အမိၣ်သးထံၣ်အဖိဒိၣ်မုၣ်န့ၣ်အစ့ပျ့မး. တၢ်အဃိသတးန့ၣ်ဒီး တကၠိဘျီဒီး အဝဲအကၠီဒီးအနီၢ်ဒီးအဖိဒိၣ်မုၣ်ဟဲတုၤဝဲဒၣ်န့ၣ်ဒီး အဝဲအနီၢ်အဝၤဒီးအကၠီအမါသ့ၣ်ဟဲတုၤဝဲဒၣ်န့ၣ်နီၤ. ပှၤဟဲတုၤလၢကၠီပျီလီၤဒီး ပှၤအဟဲတုၤခါန့ၣ် ဘၣ်လၢအဖိဒိၣ်မုၣ်န့ၣ်မံနၤဧၢ. ပှၤဟဲခဲလၢာ်ကျါန့ၣ် အဝဲတကွၢ်ဘၣ်နီတဂၤဘၣ် ကွၢ်ထံဒီးအဖိဒိၣ်မုၣ်တဂၤန့ၣ်နီၤ မီၤကီၢ်ယဲၢ်န့ၣ် ကွၢ်ထံဝဲဒၣ်ဒီးအဖိဒိၣ်မုၣ်န့ၣ်နီၤ ကွၢ်ထံဝဲကွၢ်ထံလီၤဒီး ပှၤဟဲတုၤခါန့ၣ် ဘၣ်ဒီးလၢအဖိဒိၣ်မုၣ်န့ၣ်မံဒီး အဖိဒိၣ်မုၣ်မံလီၤဒီး အဝဲကွၢ်ဝဲဒၣ်အနီၢ်လဲၤပၢၤလီၤအဖိဒိၣ်မုၣ်န့ၣ်, အနီၢ်လဲၤပၢၤလီၤအဖိဒိၣ်မုၣ်ဝံၤဘျီဒ်န့ၣ်ဒီး အဝဲဟံးန့ၢ်ဝဲဒၣ်ယၣ်တဘ့ၣ်, ဘျီဒီးအဝဲကးဘၢလီၤဝဲဒၣ်အဖိဒိၣ်မုၣ်န့ၣ်နီၤ အနီၢ်န့ၣ်မး အနီၢ်န့ၣ် အလဲၤဟံးန့ၢ်ယၣ်တဘ့ၣ်လီၤဒီး အကးဘၢလီၤဝဲဒၣ်အဖိမုၣ်န့ၣ်, အဝဲလဲၤဟံးယၣ်တဘ့ၣ်န့ၣ်ဒီး ဘၣ်လၢမီၤကီၢ်ယဲၢ်မံလၢာ်ယၣ်တဘ့ၣ်န့ၣ်ဒီး ပှၤမီၤကီၢ်ယဲၢ်သးခုညါ ဘၣ်န့ၣ်ဒုး ဘၣ်န့ၣ်ဒီးအမိၢ်ဒီးအဝဲအဖိအမါဒဲးတၢ်တဖၣ်န့ၣ် တဲသကိးဝဲဒၣ်တၢ်န့ၣ် မိၢ်ဧၢ, နအိၣ်မ့ၢ်တဆူၣ်လၢၤဘၣ်န့ၣ် တလိၣ်လဲၤဆါတၢ်လၢစ့လၢၤဘၣ်နီၤ, ပကဟဲဖီဒုးအီၣ်နၤ ဂီၤတပျၢ်ဟါတပျၢ်မးမးလီၤ. တၢ်မၤပမ့ၢ်ဖီဒုးအီၣ်နၤန့ၣ် တလိၣ်ဒုးအီၣ်နဖိခွါတၢ်ပျုၢ်တဂၤန့ၣ်ဘၣ်နီၤ. အဝဲဒၣ်အီၣ်နၤတဂၤန့ၣ်ကဲလီၤ. တၢ်လၢပဖီသ့ၣ်တဖၣ်အံၤ အဝဲမ့ၢ်အီၣ်ဒီးမၢထးခိၣ်ဝ့ၤ မၢအစုက့ၣ် မၢခးခီၣ်က့ၣ်ခးက့ၣ်ယီၤန့ၣ် ပှၤစူးတီဝဲဒၣ်ညါတပၣ်န့ၣ်. အဃိသတးန့ၣ်ဒီး မ့ၢ်အမိၢ်ဒီး ဆိကမိၣ်ဝဲဒၣ်လၢသးအိၣ်, ဖိခွါဧၢနီၤ, နၤတဂၤအံၤနီၤ နအိၣ်ညါတဘၢဘၢ နအဲၣ်နပုၢ်နဝဲၢ်ဂ့ၤမး နအဲၣ်နဖိဒိၣ်ဂ့ၤမးနီၤ, လၢနပုၢ်နဝဲၢ်တဖၣ်အံၤန့ၣ် တကဲမးတအဲၣ်ဆၢနၤဘၣ်. ကဒဲဟဲဖီန့ၢ်မိၢ်တၢ်အီၣ်န့ၣ် မးနဂီၢ်န့ၣ် တအဲၣ်ဒိးဒုးအီၣ်ဘၣ်. မ့ၢ်အရၤသဲၣ်လဲၣ်နီၤ, နနီၢ်ဒီးနကၠီခံဂၤအံၤ. တၢ်အဃိသတးန့ၣ် မီၤကီၢ်ယဲၢ်ဒုး ပှၤတဲဝဲလဲၣ်တဲမီၤကီၢ်ယဲၢ်တခဲဘၣ်နီၤ, မီၤကီၢ်ယဲၢ်ကွၢ်လၢအဖိဒိၣ်မုၣ်ဂၤန့ၣ်နီၤ. ကွၢ်ဝဲဒၣ်ဒီးအဖိဒိၣ်မုၣ်ဂၤန့ၣ် မ့ၢ်တဲတတီန့ၣ် မိၣ်သးကၠီဝဲလဲၤလိၤ တၢ်မၤဟီဒီး အပျံၤဘၣ်အနီၢ်အဃိသတးန့ၣ် လဲၤကၠီဝဲဒၣ်တဘူၣ်ဘၣ်န့ၣ်လီၤ. အိၣ်ဖးယုာ်ကံတကၠိဘျီဒီး အနီၢ်သ့ၣ်အကၠီဒီး ဒီးအယီၤဖးဒီးအယီၤဖးမုၣ်သ့ၣ်တဖၣ်န့ၣ် က့ၤဝဲဒၣ်လၢကၠီပျီန့ၣ်, လၢပှၤက့ၤတဘျီဃီန့ၣ်နီၤ ပှၤကၠီထီၣ်ပှၤဖိပှၤက့ၤတဘျီဃီန့ၣ် မီၤကီၢ်ယဲၢ်လဲၤစံၣ်တပျ့ၤန့ၣ် ယၣ်ဖဲပှၤဒုးလုာ်ထီၣ်အဖိဒိၣ်မုၣ်မုၣ်တဘ့ၣ်န့ၣ်နီၤ ပှၤဖိးဃုဝဲနၢမူဝဲဒၣ်ညါ ယၣ်တဘ့ၣ်န့ၣ်နီၤ. ပှၤအဃိသတးန့ၣ်ဒီး အမိၢ်ဒီးကွၢ်ဝဲဒၣ်ဒီးအဖိခွါတဂၤန့ၣ်ဒီး အမဲာ်ထံလီၤဝဲဒၣ်န့ၣ် အမိၢ်ဆိကမိၣ် အဖိခွါဧၢ, ဖိခွါဧၢ, နတၢ်ဟဲဝံၤဖးအၢညါမၢ်နီၤ. ပှၤယံာ်ထီၣ်ယံာ်ထီၣ်ဘျီန့ၣ်နီၤ, အဝဲဒၣ်လဲၤဆီကွၢ်ဝဲဒၣ်လၢခံ အကၠီအနီၢ်သ့ၣ်တဖၣ်န့ၣ် မ့ၢ်ဟဲအဖိဒိၣ်မုၣ်မ့ၢ်တပၣ်နီၤ အဝဲလဲၤဆီကွၢ်ဝဲမးမး, လဲၤဆီကွၢ်ဝဲလၢဟံၣ်န့ၣ် လဲၤဆီကွၢ်လဲၤဆီကွၢ်ဘျီဒီး တၢ်တနံၤန့ၣ်နီၤ, ပှၤသးလိၣ်ထီၣ်ဒ်လဲၣ်သ့ၣ်ညါဘၣ် အဝဲလဲၤဆီကွၢ်အဖိဒိၣ်မုၣ်ဘျီ ဟးက့ၤစံၣ်လံလၢဒၢးန့ၣ် ဟးက့ၤစံၣ်ညါတူၢ်ကျဲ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 , ဟးက့ၤစံၣ်တုၤလၢဒၢးအိၣ်ဘျီဒ်န့ၣ်ဒီး, ဒီးဖိခွါဘၣ်မနုၤလီၤ, အဘၣ် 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 အဘၣ်, ပှၤအဝဲတဲဝဲဒၣ်အမိၢ်မး မိၢ်, ယကဖိးယစူးဘူးဘျီဒီး ယကပှ့ၤန့ၢ်ယဖိဒိၣ်မုၣ်ဆ့ကူဆ့ကၤ, ဘျီဒီးအမိၢ်တဲအီၤ, ဒီးနလဲၤကွၢ်နီၣ်ဂၤဆ့ကူဆ့ကၤဝံၤလံဧါဖိခွါ, အဘၣ် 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 အဘၣ်, ဒီးနတဲလဲၤကွၢ်နီၣ်ဒီး နကလဲၤပှ့ၤန့ၢ်နဖိဒိၣ်မုၣ်ဆ့ကၤန့ၣ် မ့ၢ်အကဘၣ်ဝဲတဘၣ်ဝဲ နပှ့ၤဘၣ်က့ၤဧါ, အဘၣ် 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 အဘၣ်, ဒီးဖိခွါဧၢ နကမၢလၢမိၢ်မိၢ်လဲၤပှ့ၤ မိၢ်မိၢ်ဟးတသ့ယၤအံၤလၢကလံၤဖၠး မိၢ်မိၢ်စုတကပၤခီၣ်တကပၤအံၤ လဲၤတသ့က့ၤတသ့နီတလိၤ, နကလဲၤမၢမိၢ်ပှ့ၤနၤယလဲၣ်. ဖီၣ်ဆိလၢနစူးဘိန့ၣ် နစ့ကန့ၢ်စ့ဧါလဲၣ်. ပှၤတၢ်စ့န့ၣ် အဝဲစူးအဝဲလၢ လဲၤဆါထီၣ်ဒီးအမိၢ်ဒီးပၢ်ယ့ၤနီၤ, မ့ၢ်ဝံၤဘျီဒုန့ၣ်ဒီး အဝဲလဲၤဂဲၤကရံၣ်လၢသီခါပၠၣ်ဂၤန့ၣ်ဒီးပၢ်အံၤ မ့ၢ်လီၤဒီးဟးမၤတၢ်လၢတဝီပူၤဒီးပှၤဟ့ၣ်အီၤဒီးပၢ်အံၤအဃိသတးန့ၣ် အဝဲဖီၣ်လီၤဝဲဒၣ်အစူးဘိလၢ ဝၣ်ကုာ်တကုာ်န့ၣ်မ့ၢ်နီၤ, အဝဲဒၣ်အစူးဘိဖဲန့ၣ်လၢထးတအိၣ်ဘၣ်, အပှ့ၤဝဲတန့ၢ်ဘၣ်အဃိသတးန့ၣ် အမၤဝဲဒၣ်လၢဝၣ်ပီၤန့ၣ် အကိသဲၣ်ဖးဝၣ်ပီၤလီၤဒီး ပှၤပဲာ်ဆၣ်ညါဒီဒူၣ်ယၤဖဲန့ၣ်, ဒီဒူၣ်ဘျီဒီး အဝဲကွၢ်ဝဲဒၣ်အမိၢ်န့ၣ် အမိၢ် အဘၣ် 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 ဟဲကၠီလံ ဟဲကၠီလံ မိၢ်ကဒွးက့ၤနၤန့ၢ်စ့ဧါလဲၣ်, နဲဒၣ်နဒွးတၢ်တဘၣ်ဝဲ မိၢ်သ့ၣ်ညါ ဟဲကီလံ. တကၠိဘျီဒီးအမိၢ်ဒွးန့ၢ်ဝဲဒၣ်န့ၣ်နီၤ, အမိၢ်ဒွးဒွးဒွးဘျီန့ၣ် ပှၤခဲလၢာ်ခဲဆ့န့ၣ် အတၢ်ပှ့ၤထီၣ်တကလးဘျဲၣ်ဘျဲၣ်ညါနၤဧၢ, အတၢ်ပှ့ၤထီၣ်တကလးဘျဲၣ်ဘျဲၣ်ဘျီန့ၣ် အဝဲအမိၢ်တဲအီၤ ဖိခွါ, နပဲာ်ဆၣ်အံၤအိၣ်ဝဲဒၣ်တကလးဒီးဘျဲၣ်ညါ, နမ့ၢ်ပှ့ၤန့ၢ်နဖိဒိၣ်မုၣ်တၢ်ကူတၢ်ကၤန့ၣ် ကန့ၢ်ဝဲဒၣ်ဒီဒူၣ်လီၤ. တၢ်ဃိသတးန့ၣ် အဝဲဒၣ်လဲၤကွၢ်နီၣ်ဃာ်စဲၣ်လၢ အဝဲနကွၢ်နဖိဒိၣ်မုၣ်ဆ့ကၤဂ့ၤစဲၣ်တစဲၣ်လီၤန့ၣ် ဟဲက့ၤတဲကျၢၤမိၢ်, လၢခံမးဒီးမိၢ်ကမၢပှၤလၢအဝဲ မုၢ်ဂၤလၢအလဲၤဆှၢနၤတၢ်ဆါဟံၣ်လၢညါတဂၤန့ၣ် အဝဲလဲၤပှ့ၤန့ၢ်နၤမး, အဘၣ် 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 အူ အဘၣ် အဘၣ်, ပှၤအဝဲတဲအမိၢ် ယကလဲၤလီၤနီၤ, လၢကျိၤလၢကျါန့ၣ် အဲၣ်ဒိးတဲဝဲဒၣ်ယဲန့ၣ်မးနီၤ, ယကလဲၤလီၤနီၤ မိၢ်. အဃိသတးန့ၣ်ဒီး အဝဲစံၣ်လီၤဝဲဒၣ်လၢဒၢးပူၤဒီး လဲၤဝဲဒၣ်လၢစဲၣ်လၢအလဲၤကွၢ်ဆ့ကၤတဖၣ်န့ၣ်လီၤနီၤ. ဝဲလဲၤပှ့ၤန့ၢ်ဝဲဒၣ်ဒ့မုၣ်ဆ့ကူဆ့ လၢခံဘျီန့ၣ်နီၤ, အလဲၤပှ့ၤဝဲဒၣ်မ့ၢ်လဲၣ်, လၢခံလီၤဒီး အဝဲမၢဝဲဒၣ်ပှၤ ပှၤလဲၤပှ့ၤဝဲဒၣ်အဖိဒိၣ်မုၣ်ဆ့ကၤအါဂီၢ်ဒီဒူၣ်န့ၣ်, အဃိသတးန့ၣ် လၢခံတနံၤဘျီဒီး အနီၢ်ဒ်ဟဲကၠီၤဒီးမ့ၤဆီညၣ်ချီကသူမးနီၤ, ဟဲဖီန့ၢ်အမိၢ်မ့ၤချီပၢ်ဒီးဆီညၣ်ယဲန့ၣ်မးနီၤ, အမိၢ်အနီၢ်န့ၣ်ဟဲကၠီၤဒီးအဖိဒိၣ်မုၣ်ယဲ, ဟဲကၠီၤဒီးအဖိဒိၣ်မုၣ်ဘျီဒီး အနီၢ်န့ၣ်ဟဲဆၢမ့ၤဝံၤလီၤ အတဲမိၢ်, အံၤနီၢ်အီၣ်အီၣ်အီၣ်မိၢ်အံၤ ဒ်ပဖီရ့နၤဆီညၣ်မ့ၤချီမးနီၤ, နဲဒၣ်ဒီး နလဲၤတဘၣ်က့ၤတဘၣ်ဘၣ်ဒီး နဖိခွါတဂၤယီၤဒုဒီး တကျၢၤတၢ်နီတမံၤဘၣ်တပျၢ်န့ၣ်, အဃိသတးန့ၣ်ဒီး မိၢ်တဲအီၤ ဖိမုၣ် မိၢ်ကအီၣ်ဒၣ်ဝဲယါနီၤ, အဝဲဒၣ် တကၠိဘျီဒီး အမိၢ်ဒုဟ့ၣ်လီၤဝဲဒၣ်ဒီးစ့တနီၤ ဒီးဆ့ကူဆ့ကၤတဘိ, အအံၤဖိမုၣ် လၢဘၣ်အံၤ အဝဲ နဒ့ဒ့ လၢအမိၢ်ထးခိၣ်သီၣ်ဒီးဒ့လီၤဒီး တသဲလၢၤဘၣ်, အဃိသတးန့ၣ်အံၤ မိၢ်မိၢ်လဲၤပှ့ၤန့ၢ်နဖိမုၣ်ဆ့ကၤအံၤ ဒီးစ့တစဲးတမှဲၤအံၤ ဟံးဘၣ်ဖိဒိၣ် ဟံးဘၣ်နီၤ မိၢ်တဲ, အဃိသတးန့ၣ်ဒီး အဖိမုၣ်န့ၣ်ဟံးဝဲ, အဖိမုၣ်န့ၣ် မ့ၢ်သ့ၣ်ညါဝဲဒၣ်လၢအဒ့ဖိစ့ဒုအတဟံးဘၣ်နီၢ်ကီၢ်န့ၣ် တၢ်မၤဟီဒီးအမိၢ်ဒီး တယၢၤထီၣ်ဝဲဒၣ်အဖိခွါမံၤလၢၤဘၣ်, တၢ်ဃိသတးန့ၣ်ဒီး အဝဲတဲဝဲဒၣ်လၢဖံ အမိၢ်ဟ့ၣ်နၤနၤလီၤ, မိၢ်ဟ့ၣ်မိၢ်လံၤမုၣ်လီၤ, တၢ်ဃိသတးန့ၣ်ဒီး အဖိမုၣ်န့ၣ်ဟံးဝဲဒၣ်စ့န့ၣ်, အဖိမုၣ်ဟံးစ့ဝံၤလီၤဒီး အဖိမုၣ်န့ၣ်က့ၤဝဲဒၣ်န့ၣ်နီၤ, အဖိအခွါဒီး မီၤကီၢ်ယါန့ၣ် အိၣ်တီလီၢ်ခံဒီး ကွၢ်ကၠိဝဲဒၣ်အဖိဒိၣ်မုၣ်ခံန့ၣ်နီၤ, အဖိဒိၣ်မုၣ်က့ၤလီၤဒီး အဖိဒိၣ်မုၣ်ကွၢ်ဃီၤတၢ်လၢအအိၣ်န့ၣ် အဝဲကွၢ်ထွဲဒီး အဖိဒိၣ်မုၣ်န့ၣ် အဝဲနံၤမိၢ်လံၤမိၢ်လံၤမိၢ်လံၤ, တၢ်ဃိသတးန့ၣ်ဒီး တကၠိဘျီဒီး အဝဲတဲဝဲဒၣ်အမိၢ်မဲာ်ထံလီၤမး, အမိၢ်ဟီၣ်ဘျီဒုန့ၣ်ဒီး အတဲဝဲဒၣ်အမိၢ်န့ၣ် အမါ အဘၣ် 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 ပှၤဝဲဖီၣ်လီၤဒီးအစုဘျီမးနီၤ, ဖီၣ်လီၤဒီးအစုဒ့ကိးဘျီဒုန့ၣ်ဒီး အဝဲတဲအမိၢ်န့ၣ်မး, လၢကျိၤလၢကျါန့ၣ် အဝဲတဲဝဲဒၣ်မိၢ် အီၣ်တၢ်အီၣ်တၢ်, နမ့ၢ်အီၣ်မးဒီးနဂ့ၢ်ကအိၣ်မး, ဝဲပျးလီၤဝဲဒၣ်ဒီးအစုပလးယဲန့ၣ်မးအံၤ, နမ့ၢ်အီၣ်မးဒီး နစုနဂ့ၢ်ကအိၣ်မး မိၢ်အီၣ်အီၣ်အီၣ်, ဘျီဒီးအမိၢ်န့ၣ်ဟီၣ်တခီခီန့ၣ် အမိၢ်တဲ ဖိခွါဧၢနီၤ မိၢ်တအီၣ်ညီလၢၤဘၣ်, မ့ၢ်ဘၣ်တဲတတီန့ၣ် တၢ်အီၣ်ဒီး ဟဲဖီဒီး ဟဲဖီဒီးဖီဒီးဒ့ဖိဂီၢ်ယါအံၤ အဒ့ဖိမ့ၢ်ကအီၣ်န့ၣ် မၢထးခိၣ်ဝံၤ မၢခီၣ်ဝံၤ မၢစုဝံၤအစိ, တၢ်ဃိသတးန့ၣ် ဖိခွါဧၢ မိၢ်အီၣ်မိၢ်သးတလီၤဘၣ်. လီၤဒီးမီၤကီၢ်ယါတဲ အမိၢ် အဘၣ် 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 အဘၣ်, လီၤအမိၢ် အဝဲအဲၣ်ဒိးတဲဝဲအမိၢ်န့ၣ်မး အီၣ်အီၣ်မိၢ် အီၣ်န့ၢ်ဆူၣ်, နမ့ၢ်အီၣ်မးဒီး နကအိၣ်ဆူၣ်အိၣ်ချ့လီၤ အီၣ်အီၣ်အီၣ်, ပှၤတၢ်ဃိသတးန့ၣ်ဒီး အမိၢ်တဲဖိခွါ မိၢ်မိၢ်တအီၣ်ဘၣ်လ့တက့ၢ်လီၤ. မိၢ်ကအီၣ်လၢနဟးဃုမၤအီၣ်န့ၣ်မိၢ်လီၤ, ဘၣ်ဃးလၢနနီၢ်ဟဲကၠီၤန့ၣ် မိၢ်တအီၣ်ဘၣ်. နဲဒၣ်နာ်က့အီၣ်ယံၤတဂ့ၤ, အဝဲတဲဝဲဒၣ်အဖိခွါန့ၣ်လီၤဒီး အဖိခွါတဂၤန့ၣ် ကွၢ်ထီၣ်ဝဲဒၣ်အမိၢ်မဲာ်န့ၣ် အမိၢ်ဟီၣ်ဒီးအဝဲသ့ၣ်ညါဝဲဒၣ်မး, အမိၢ်အံၤ တဘၢဘၢညါမုၢ်နီၤ, တၢ်ဃိသတးန့ၣ်ဒီး ပှၤလၢခံတနံၤလီၤ, လၢခံတနံၤဘျီန့ၣ်နီၤ မီၤကီၢ်ယါဒီးဆံၣ် လဲၤဆံၣ်နီၤဝဲဒၣ်လၢထံကျိနံၤန့ၣ်မး, နီၣ်ဘၣ်ဝဲဒၣ် အဝဲဆိကမိၣ်ဝဲဒၣ်မး လဲၤဆံၣ်နီၤထံကျိနံၤလၢယတဲတ့ၢ်မုၢ်ဂ့ၤန့ၣ်မးနီၤ, လၢအဝဲမ့ၢ်သူၣ်ဘၣ်ဖှီၣ်သးဘၣ်ဖှီၣ်အလီၢ် အဝဲလဲၤအိၣ်အလီၢ်န့ၣ်, အဝဲလဲၤဝဲဒၣ်လၢတၢ်တတီၤန့ၣ်ဃဲ လဲၤဝဲဒၣ်ဘျီဒီး ဆိကမိၣ်ထီၣ်ဝဲဒၣ်န့ၣ်နီၤ, ဆိကမိၣ်ထီၣ်ဝဲဒၣ် ပှၤ ယနီၢ်ဒီးယကၠီတဖၣ်အံၤ ဘၣ်မနုၤဃိတအဲၣ်ယၤဘၣ်လဲၣ်နီၤ, ထိၣ်ဖိလံၣ်ဖိမး အပုၢ်အဝဲၢ်အမိၢ်ပၢ်အိၣ်ဒံးအဲၣ်လိာ်သးဂ့ၤမး, ယၤတဂၤအံၤဘၣ်လဲၣ် ယဒီပုၢ်ဝဲၢ်ခံဂၤတအဲၣ်ယၤဘၣ်စ့နီၤ, ဆိကမိၣ်ဝဲလၢသးဝဲန့ၣ်မးနီၤ, အဝဲဆိကမိၣ်ထီၣ်ဝဲယဲန့ၣ် မ့ၢ်လီၤဒီးကွၢ်ဝဲဒၣ်ထိၣ်ဖိလံၣ်ဖိတဖၣ်န့ၣ်နီၤ ဟးယုၤဝ့ၤဝီၤ ဟးယုၤဝ့ၤဝီၤ, ဖဲန့ၣ်နီၤ အဝဲထံၣ်ဝဲဒၣ်လၢထိၣ်ဖိခံဘ့ၣ်အိၣ်ဝဲဒၣ်လၢအသွံပူၤလီၤဒီး အမိၢ်ပှၢ်ဟးယုၤဟးယုၤ အမိၢ်ပှၢ်ဟဲက့ၤကၠီၤန့ၢ်အီၤအဆၣ်တပြဲး, အမိၢ်ပှၢ်ဟးယုၤဟးယုၤ အမိၢ်ပှၢ်ဟဲက့ၤကၠီၤန့ၢ်အီၤအဆၣ်တပြဲးဘျီဒီး ပှၤ အဝဲနီၣ်ဘၣ်လၢအမိၢ်လီၤနီၤ, ဟ့ ယမိၢ်တဂၤဒီး အိၣ်တဂၤဒီးလၢဒၢးန့ၣ် အဝဲဆိကမိၣ်လီၤဒီး ပှၤဟဲက့ၤကဒါဝဲန့ၣ်နီၤ, ခီၣ်ထံးခါန့ၣ် နီၢ်ကီၢ်ကီၢ်န့ၣ် အသးဘၣ်ဖှီၣ်ဒိၣ်တလၢအဃိသတးန့ၣ် အဆ့ၣ်ဝဲဒီး ကလဲၤမၤသံလိာ်သး ကလဲၤဖုသံလိာ်သးလၢထံကျိပူၤညါ, အဃိသတးန့ၣ်ဒီး ဖဲအဝဲထံၣ်ဝဲဒၣ်ထိၣ်မိၢ်ပှၢ်တဖၣ်န့ၣ် ဟဲက့ၤဒုးအီၣ်ဝဲဒၣ်အဖိဆၣ်န့ၣ်ဒီး အဝဲကမၤသံလိာ်သးအသးတတိၢ်လၢၤဘၣ်နီၤ. အဝဲနီၣ်ဘၣ်အမိၢ်ဘျီဒီး ဟးက့ၤစံၣ်ဝဲဒၣ်လၢအမိၢ်အိၣ်န့ၣ်လီၤ. တုၤလၢအဝဲဟဲက့ၤတုၤလၢအမိၢ်အိၣ်ဘျီန့ၣ်နီၤ အဝဲကွၢ်ဝဲဒၣ်အမိၢ်န့ၣ် ကိးခဲခဲခဲဘျီဒီး အဝဲတဲဝဲဒၣ်အမိၢ်, မိၢ်, အမိၢ်, အဘၣ် အဘၣ် အဘၣ်, အဘၣ် အဘၣ် အဘၣ်, အူ, အဘၣ် အူ, အဘၣ် အဘၣ်, စံးဝဲဒၣ်မိၢ်, အဲၣ်ဒိးတဲဝဲဒၣ်မိၢ် တၢ်န့ၣ်နတအီၣ်ကသံၣ်ဧါ, အီၣ်လီၤကသံၣ်သု, နကိးအါထီၣ်ရုၢ်ရုၢ်ဒီးအီၣ်လီၤကသံၣ်န့ၣ်မိၢ်. ပှၢ်တၢ်ဃိသတးန့ၣ်ဒီး အဝဲကရီဟံးန့ၢ်ဝဲဒၣ်ထံကျီထံခွး ထံကျိထံခွးသ့ၣ်မနုၤဘျီဒီး ဒုးအီၣ်လီၤဝဲဒၣ်အမိၢ်ကသံၣ်န့ၣ် ဒုးအီၣ်လီၤအမိၢ်ကသံၣ်ဘျီဒီး တကၠိဘျီဒီး အမိၢ်မံဘၣ်သးဝဲဒၣ်န့ၣ်, အမိၢ်မံဘၣ်သးဘျီဒီး အဝဲကွၢ်လီၤအမိၢ်န့ၣ်နီၤ အသးဆံးယ့ၣ်တဂၤန့ၣ် တၢ်အဝဲအိၣ်ဒီဖိမိၢ်ခံဂၤလီၤ. အကၠီလၢအနီၢ်ဒီးတမၤဘူးအီၤ, အဖိဒိၣ်မုၣ်အီၣ်ဒီးတကၠီၤဘၣ်ဝဲနီတထံၣ်ထံၣ်ဒံးဘၣ်. တၢ်ဃိသတးန့ၣ်ဒီး တၢ်တနံၤန့ၣ်နီၤ အဝဲဖီၣ်ထီၣ်ဝဲဒၣ်အမိၢ်ကူကၤသ့ၣ်တဖၣ်န့ၣ်လၢ အဝါလၢအဘၣ်အၢဘၣ်သ့ၣ်တဖၣ်န့ၣ် အဝဲလဲၤလီၤလၢထံထံကမျၢၢ်ဘျီဒီး အဝဲလဲၤစုၣ်ဒၣ်န့ၣ်လီၤနီၤ. လဲၤစုၣ်န့ၢ်ဝဲဒၣ်အမိၢ်တၢ်န့ၣ် လဲၤစုၣ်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 ဒီး အခီၣ်တသၣ်ဘၣ်ပၠးထီၣ်ဒီး အဝဲစုၣ်ဒီးဒီး ကၠီတကၠီတသ့ၣ်ညါဘၣ်. တၢ်မုၢ်ဟီဒီး အဝဲမၤဝဲဒၣ်ဘှဲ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 အဃိသတးန့ၣ်ဒီး ဆ့ကၤလၢအဝါဘၣ်အၢလၢအသူတဖၣ်န့ၣ်ဒီး အိၣ်ဒၣ်ဝါဆှါကလးဒီဘ့ၣ်န့ၣ်. အဃိသတးန့ၣ်ဒီး အဝဲလဲၤစုၣ်ဒၣ်ဝံၤဘျီဒီး ဟဲက့ၤထီၣ်ဝဲဒၣ်န့ၣ် ဟဲက့ၤထီၣ်ဘျီဒီး တဲဝဲဒၣ်အမိၢ်န့ၣ် မိၢ် အဘၣ် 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 အဝါ အဘၣ် အဘၣ်. ပှၢ် တဲဝဲဒၣ်အမိၢ်ဒ်သိးအံၤ မိၢ် ယလဲၤစုၣ်န့ၢ်နဆ့ကၤတဖၣ်အိၣ်မးသဲဝါဖျီကလး နထံၣ်ဧါအံၤမိၢ်, ဝါဖျီကလး. အမိၢ်တဲအီၤ ဖိခွါဧၢနီၤ နအံၤ ခီပညီနသူၣ်ဂ့ၤနသးဝါအဃိသတးန့ၣ်နီၤ နခီၣ်တသၣ်ဘၣ်နာ်က့နီၤ နတကျၢၤတၢ်နီတမံၤဘၣ်နာ်က့, နစုၣ်ပသ့ၣ် ဆ့ကၤတခါအိၣ်မးသဲဝါဆှါကလးန့ၣ်နီၤ, ကဲဝဲဒၣ်တၢ်န့ၣ် နပာ်ဖျါထီၣ်ဝဲဒၣ် နသူၣ်ဂ့ၤသးဝါအခီပညီန့ၣ်လီၤ. ပှၢ်အမိၢ်သးခုဝဲဒၣ်န့ၣ်နီၤ အမိၢ်တဲအီၤယဲလီၤဒီး အကစၢ်သ့ၣ်သးခု, ပကတဲဒီးဖဲလဲၣ်နီၤ တၢ်တဘျီန့ၣ်နီၤ ပူၤဂ့ၤဝဲဒၣ်ဒီးဖဲန့ၣ်နီၢ်တလါဘျဲၣ်ဘျဲၣ်ဒီး ပူၤဂ့ၤဝဲဒၣ်တလါဘျဲၣ်ဘျဲၣ်ဘျီန့ၣ်န့ၣ်နီၤ ဖဲအသုတဝီန့ၣ်နီၤ တၢ်အၢတၢ်သီဝၣ်လီၤဝဲဒၣ်တမံၤန့ၣ်လီၤ. တၢ်အၢတၢ်သီတမံၤန့ၣ်နီၤ မ့ၢ်ဝဲဒၣ်မနုၤဒ်လဲၣ်န့ၣ် ကဲဝဲဒၣ်မူခိၣ်စူၤကလံၤဟဲလီဝါဒံးဖျး လီဝါဒံးဟဲလီဖျး လီဖျးပၠးတၢ်ကြုၢ်မ့ၢ်ကြုၢ်န့ၣ်နီၤ. ပှၢ်လီဖျးတၢ်ညါကြုၢ်မ့ၢ်ကြုၢ် ကြုၢ်မ့ၢ်ကြုၢ်န့ၣ် ကလံၤဟဲတပှၢ်တၢၢ်န့ၣ် မ့ၢ်တဲတီတီန့ၣ် ဃိးထူၣ်ဃီဒီးကအါလီၤ, သ့ၣ်လၢအဒိၣ်အဒိၣ်အဒ့အကြၢ်အါတဖၣ်န့ၣ်အီၤဒီးကအါလီၤညါ ကြူကြါကြူကြါန့ၣ်နီၤ. ပှၢ်ဖဲန့ၣ်နီၤ မိၢ်ကီၢ်ယၢ်န့ၣ် အိၣ်ဝဲဒၣ်ဒီးအမိၢ်ခံဂၤလီၤ ဖဲဟံၣ်ဝဲန့ၣ်. တၢ်ဃိသတးန့ၣ်ဒီး မိၢ်ကီၢ်ယၢ်ဟဲထီၣ်လၢအမိၢ်န့ၣ် အမိၢ် အဘၣ် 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 အူ အဘၣ် အဘၣ်. ဖိခွါဧၢ မူခိၣ်စူၤဝဲတၢ်အံၤ မ့ၢ်ဘၣ်မၤကလဲၣ် မ့ၢ်ထံကဒိၣ်လီၤဟီဧါ တဲတဘၣ်ဘၣ်. အ့ၣ် ပျဲန့ၣ်ဒုးနီၤ မိၢ်ကီၢ်ယၢ်န့ၣ် တတဲတၢ်နီတမံၤလၢၤဘၣ်နီၤ အမိၢ်တဲအီၤလၢမ့ၢ်ထံကဒိၣ်လီၤဧါန့ၣ် မိၢ်ကီၢ်ယၢ်န့ၣ်တတဲနီတမံၤလၢၤဘၣ် ဟးကွၢ်တၢ်ယၢ်ခီ ယၢ်ခီ, ဒီးမူခိၣ်စူၤကလံၤဟဲယၤဖြါဖြါ လီဝါဒံးဖျးယၤတၢ် မျးမျး မျးမျး လီဖျးပၠးတၢ်ကြုၢ်ကြုၢ်န့ၣ်နီၤ. တၢ်ဃိသတးန့ၣ်ဒီး မိၢ်ကီၢ်ယၢ်န့ၣ်လဲၤထီၣ်ကိးကွၢ်တၢ်လၢတၢ်ပျီပူၤတစဲးအိၣ်, အ့ၣ် မူခိၣ်စူၤတၢ်ဖးဒိၣ်ညါသု, ထံမ့ၢ်ဒိၣ်လီၤဒုးနီၤ တဝီဖျဲၣ်ကဘၢခဲလၢာ်လီၤ. တၢ်ဃိသတးန့ၣ်ဒီး အဝဲကွၢ်ဝဲဒၣ်လၢထံကျိ လၢဟံၣ်တဝီမ့ၢ်နီၤ ကွၢ်ဝဲဒၣ်လၢဟံၣ်မဲာ်ညါတၢ်ပျီပူၤတပၤန့ၣ်ဒီး လီၤဃးလၢထံကဒိၣ်လီၤမ့ၢ်နီၤ အဝဲသ့ၣ်ညါဝဲဒၣ်ကယီကယီယဲ. တၢ်ဃိသတးန့ၣ်ဒီး အဝဲဒၣ်က့ၤဝဲလီၤလၢဒၢးကိးပူၤန့ၣ်, က့ၤဝဲလီၤလၢဒၢးကိးဘျီဒီး တကၠိဘျီန့ၣ်နီၤ အဝဲဟဲက့ၤကၠီၤထီၣ်ဝဲဒၣ်ဒီး ထၢၣ်သွ့တဖျၢၣ် ဒီးထၢၣ်လၢကပၤတဖျၢၣ်, ဒီးကသံၣ်ဒီးမံက့ၤဒီးပနဲသ့ၣ်မနၤစိၤပၠးန့ၣ် ပာ်လီၤဝဲဒၣ်လၢထၢၣ်ဘျီဒီး အမိၢ်တဲအီၤ ဖိခွါ နကမၤမနုၤလဲၣ်. အဘၣ် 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 အူ အဘၣ် အဘၣ်. မ့ၢ်ဖိခွါနတဲန့ၣ်ဘၣ်နီၤ တၢ်အံၤဒ်သိးပတဝီအံၤလၢညါန့ၣ် ထံဒိၣ်လီၤဝံၤယၤတဘျီလံ. မူခိၣ်စူၤကဲကဲအံၤလီၤ နၢ်ဟူဘၣ်တဲလၢညါန့ၣ် မ့ၢ်ခဲခါအံၤကကဲထီၣ်သးကဲကဲအံၤဧါ တဲတဘၣ်ဘၣ်. တနာ်က့တဘၣ်ကိၢ်ဘၣ်ဖိခွါ, ထံမ့ၢ်ဒိၣ်လီၤနာ်က့ဒိၣ်လီၤပသံးပၠးလဲၣ်. တၢ်မုၢ်ဟီဒုန့ၣ်နီၤ မိၢ်ကီၢ်ယၢ်ဟီဒု ကၠီၤထီၣ်ဘၣ်တၢ် က့ၤလီၤဝဲလီၤလၢဒၢးကိးဘျီနီၤ ဟဲက့ၤထီၣ်ကၠီၤလီၤတၢ်တဖၣ်န့ၣ်နီၤ အိၣ်ဝဲဒၣ်အမိၢ်ဆ့ကူဆ့ကၤလၢအကလၢၤကလၢၤ လၢထၢၣ်သွ့ပူၤတဖျၢၣ် ဒီးထၢၣ်လၢအဝံဝဲလၢကပၤတဖျၢၣ် ဒီးဒၣ်မံတဖျၢၣ်မး, ဟဲက့ၤကၠီၤဘၣ်တၢ်တဖၣ်န့ၣ်ဒီးကသံၣ်လၢအမိၢ်အီဝဲဒၣ်တဖၣ်န့ၣ်, ပှၢ်ဟဲက့ၤကၠီၤဘၣ်ယဲန့ၣ်ဘျီဒီး အဝဲကွၢ်ဝဲဒၣ်လၢတၢ်ပျီပူၤတထံၣ်ဒီး ထံန့ၣ်အါထီၣ်တစဲးဒီး ထံန့ၣ်အါထီၣ်တစဲးဘျီဒီး အဝဲကွၢ်ဝဲဒၣ်လၢအမိၢ်န့ၣ် အမိၢ် အဘၣ် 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 အူ အဘၣ် အဘၣ် အဘၣ်. အိ နအဲၣ်ဒိးလဲၤကွၢ်စုၣ်စါနနီန့ၣ် ဖိခွါ, အါ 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 အဘၣ် အဘၣ် အဘၣ်. မ့မ့ၢ်မ့ၢ်ဖိခွါ နနီန့ၣ် ဖဲမဟါတဟါန့ၣ် မိၢ်နၢ်ဟူလၢပှၤတဲဝဲဒၣ်န့ၣ် အဝၤတအိၣ်ဘၣ်, အဝၤန့ၣ်လဲၤထီၣ်မၤတၢ်လၢယိၤကီၢ်, တၢ်ဃိသတးန့ၣ် အဝဲအိၣ်ဝဲဒၣ်ဒီဖိမိၢ်ခံဂၤလီၤ. အသုသ့ၣ်အိၣ်ဘူးပၠးလဲၣ် ထံကျိကဲန့ၣ် ဘၣ်သ့ၣ်သ့ၣ်ထံမ့ၢ်ဒိၣ်လီၤန့ၣ် အဝဲကတုၤဆိလၢအသုသ့ၣ်အိၣ်မး. ဖိခွါ နလဲၤဆီကွၢ်စုၣ်စါနနီဒ်နီၤ. ပှၢ်ဖဲအဝဲလဲၤလီၤခါအံၤနီၤ မူခိၣ်တဘ့ၣ်နာ်က့သ့သ့ဘၣ်ဘၣ်အံၤလီၤ စူၤဒိၣ်ထီၣ်မးဒိၣ်ထီၣ် ဒိၣ်ထီၣ်မးဒိၣ်ထီၣ်န့ၣ်နီၤ လီဖျးပၠးတၢ်ကရံကရံန့ၣ်, မ့ၢ်ဝံၤဘျီဒီး လီဝါဒံးခးပၠး မျးမျး မျးမျး, ပှၢ်အဝဲမၤလၢဒၣ်မံတဖျၢၣ်နၤဧၢ, အမၤလၢဒၣ်မံဖဲအဝဲစံၣ်လီၤလၢအဟံၣ်ကီးလးဒ့ခါန့ၣ်နီၤ အထံန့ၣ်တုၤလၢခီၣ်ကမဲာ်လံ. အဃိသတးန့ၣ်ဒီး အဝဲဒၣ်န့ၣ် ဘၣ်ကိၢ်တၢ်လၢအနီၢ်ဂီၢ်တပှၢ်တၢၢ်လီၤနၤပၠးန့ၣ် အဘၣ်ကိၢ်တၢ်ညါလၢအနီၢ်ဂီၢ်တပှၢ်တၢၢ်လီၤ, အဖိဒိၣ်မုၣ်ဂီၢ်တပှၢ်တၢၢ်လီၤ. တၢ်ဝဲအဲၣ်ဘၣ်အဖိဒိၣ်မုၣ်ဂ့ၤမး, တၢ်အဃိသတးန့ၣ် အဝဲလဲၤဝဲဒၣ်တူၢ်ကျဲတူၢ်ကျဲန့ၣ် ထံတုၤလၢခီၣ်လ့ၣ်ဒူန့ၣ် အဝဲလဲၤတူၢ်ကျဲတူၢ်ကျဲ တူၢ်ကျဲတူၢ်ကျဲ လဲၤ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 ဝဲလီၤတုၤလၢထံခၢၣ်သးဘျီန့ၣ်နီၤ, နၢ်ဟူဝဲဒၣ်ပှၤတဝီဖိသ့ၣ်တဖၣ်န့ၣ်နီၤ ကိးပသူကိးပတီၤညါ, ထံကဒိၣ်လီၤလီၤ ထံကဒိၣ်လီၤလီၤ မၤမ့ၢ်ချ့ မၤမ့ၢ်ချ့, ကိးန့ၢ်သုဒံၣ်သုဖိ သုဖိသုဝၤ သုဖိဒိၣ်ကၢ်လံၤ ကိးန့ၢ်ဘျီဒီးလဲၤထီၣ်စံၣ်လၢသီခါဖၠၣ်န့ၣ်ကိးဂၤဒဲး. တဝီပူၤတဲလီၤယဲန့ၣ်မးနီၤ, ဘၣ်မနုၤဃိလဲၣ် အမၢလဲၤထီၣ်စံၣ်လၢသီခါဖၠၣ်လဲၣ်န့ၣ်နီၤ, တၢ်သီခါဖၠၣ်န့ၣ်အီၤဒီး အိၣ်လၢကၢၤလၢတၢ်လူၢ်ခိၣ်ယဲန့ၣ် အဝဲဒၣ်ထံထီၣ်န့ၣ်အံၤတတုၤလၢန့ၣ်ဘၣ်မး. တၢ်အဃိသတးန့ၣ်ဒီး လၢပှၤဟးစံၣ်တဲတပၣ်န့ၣ်ဒီးတဲ ဟးလူၤကိးဖိတပၣ်န့ၣ်ဒီး ဟးလူၤကိးဖိ ဟးလူၤကိးမိၢ်တပၣ်န့ၣ်ဒီး ဟးလူၤကိးမိၢ်န့ၣ် ပှဲၤဝဲဒၣ်တဝီတဖျၢၣ်န့ၣ်ပူၤန့ၣ်နီၤ. သနာ်က့ မီၤကီၢ်ယၢ်ဒုးတကိၢ်လၢၤဘၣ်တပၣ်နဲအဂီၢ်ဘၣ်, ကိၢ်ဝဲဒၣ်လၢအဖိဒိၣ်မုၣ်ဂီၢ်ဒီးအနီၢ်ဂီၢ်န့ၣ်လီၤနီၤ. တၢ်တနံၤလဲၣ် မ့မ့ၢ်လၢအကၠီဒုးတၢ်အိၣ်ဝဲဒၣ်လၢသီခါဖၠၣ်ဃၢၤထံးန့ၣ်ဒီး အဝဲတကိၢ်ဝဲဒၣ်အါဘၣ်, အဖိဆံးအီၤဒီးတအိၣ်နီတဂၤဘၣ်ယဲန့ၣ် အဝဲတကိၢ်ဝဲဘၣ်. မ့မ့ၢ်လၢအနီၢ်ဂီၢ်န့ၣ်နီၤ မီၤကီၢ်ယၢ်န့ၣ်ကိၢ်ဝဲဒၣ်တပှၢ်လီၤ, အဖိဒိၣ်မုၣ်ဂီၢ်န့ၣ်ကိၢ်ဝဲဒၣ်တပှၢ်လီၤ. တၢ်အနီၢ်ဝၤအီၤဒီးတအိၣ်ဘၣ်ပၠးန့ၣ် တၢ်နံၤန့ၣ် တၢ်အဃိသတးန့ၣ်ဒီး အဝဲလဲၤလီၤဝဲဒၣ်လၢထံကျိနံၤန့ၣ်နီၤ, လဲၤလဲၤလဲၤလၢဘူးကတုၤအနီၢ်ဟံၣ်ဘျီန့ၣ်နီၤ, အထံန့ၣ်တုၤဝဲဒၣ်လၢယီၢ်ဒ့လံနီၤ, ထံဒိၣ်လီၤန့ၣ်တုၤဝဲဒၣ်လၢယီၢ်ဒ့လံ. တၢ်အဃိသတးန့ၣ် ထံဆူလီၤပၠးလံ, ဖဲန့ၣ်အခါန့ၣ် အဝဲလဲၤညါန့ၣ်နီၤ တူၢ်ကျဲတူၢ်ကျဲ ပီၣ်ကျၢၤပီၣ်ကျၢၤ ပီၣ်ကျၢၤပီၣ်ကျၢၤလီၤနီၤ. အဝဲလဲၤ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 တဲတတီၤန့ၣ် ထံတုၤလၢသးပိၢ်ထီၣ်န့ၣ်နီၤ, ယီၢ်ဒ့ ယီၢ်ဒ့ဝံၤလီၤသးပိၢ်ထီၣ်ဘျီဒီး တုၤဝဲဒၣ်လၢအနီၢ်ဟံၣ်မဲာ်ညါကြဲၤတဘ့ၣ်န့ၣ်နီၤ. ဘျီဝံၤဒီး အဝဲဟးကွၢ်တၢ်ယၢ်ခီယၢ်ခီဘျီဒီး အဝဲကိးဝဲဒၣ် အါဘၣ် အါဘၣ် အါဘၣ်, ပှၢ်ကိးလဲၤလိနၤတဂၤန့ၣ် ကိးနၤအံၤတၢ်တကိးဆၢဘၣ်နီၤ, တကၠိဘျီဝံၤဒီး ပှၢ်အဝဲ ပိာ်ဝဲဒၣ်လၢစုန့ၣ်နီၤ, မၤဝဲဒၣ်လၢစုန့ၣ် ဒိဒိဒိဘျီဒီး ထံးဝဲဒၣ်ဒီးအကပၤန့ၣ် ဒိဒိဘျီဒီး တကျီဝဲဒၣ်ကြဲၤတဘ့ၣ်န့ၣ်, တကျီတကျီဘျီဝံၤဒီး အနီၢ်ဒီးနၢ်ဟူယၤသု, အနီၢ်နၢ်ဟူဘျီဒီး အနီၢ်စံးဝဲဒၣ် မတၤတဂၤလဲၣ် မတၤတဂၤလဲၣ်. ဘျီဝံၤဒီး မီၤကီၢ်ယၢ်နၢ်ဟူအနီၢ်ကိးဆၢဘျီဒီး ပှၢ်အသးဆူထီၣ်တစဲးအိၣ်နၤ, အါဘၣ် အါ အါဘၣ် အါဘၣ် အါဘၣ်, အိ မီၤကီၢ်ယၢ် အကဲနၤ, အါ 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 အါ. ဘျီဝံၤဒီး မီၤကီၢ်ယၢ်တဲ အနီၢ်တဲဝဲဒၣ် မီၤကီၢ်ယၢ်ဧၢ နနီၢ်အိၣ်လၢအံၤ ဒီးနဖိဒိၣ်မုၣ်ခံဂၤလီၤ, မၤတဘၣ်နီတမံၤလၢၤဘၣ်, နကၠီဒီးတအိၣ်ဘၣ်လၢလၢအံၤ မၤမ့ၢ်ဖျဲၣ်, ဒီး အါဘၣ် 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 အါဘၣ်. ပှၢ်အဲၣ်ဒိးတဲဝဲဒၣ်ဒ်သိး အနီၢ်န့ၣ် ဟဲလီၤအိးထီၣ်န့ၢ်အီၤကျဲၤဧါသု. ဘျီဒီးအနီၢ်တဲလီၤဝဲဒၣ် မီၤကီၢ်ယၢ်ဧၢ လဲၤလီၤအိးထီၣ်န့ၢ်နၤကျဲၤတသ့ဘၣ် လၢလၢအံၤ ထံဒိၣ်ဒီးဖးထီလံ ပမ့ၢ်လဲၤလီၤန့ၣ် ပလီၤဘျၢလီၤ, နဖိဒိၣ်မုၣ်အီၤဒီးအိၣ်လၢစုစုလိၤလၢလၢအံၤ. ပှၢ်တၢ်ဃိသတးန့ၣ်ဒီး အဝဲထံးဝဲဒၣ်ကျဲၤတဘ့ၣ်န့ၣ်လဲၤလိနၤဒီး မိၢ်ပှၢ်ဒီတဂၤန့ၣ်မး ထံးဝဲဒၣ်ထံးဝဲလဲၤလိၤ, ကထူဝဲလၢခီၣ်ဒီးထူဝဲတအါယၤ တၢ်ထံတုၤလၢသးပိၢ်ထီအံၤဒီး ပှၢ်တကၠိဘျီဒီး အဝဲထံၣ်ဝဲဒၣ်လၢသ့ၣ်ဖူ သ့ၣ်ကုာ်ဟဲလီၤထွံတကုာ်နၤ လၢတယၢၢ်ဂ့ၤဂ့ၤန့ၣ် အဃိသတးန့ၣ်ဒီး အဝဲတီဝဲဒၣ်သီဖျၢၣ်န့ၣ်နီၤ. အဝဲတီဝဲဒၣ်ဒီး စုအီၤဒီး တၢ်အခီၣ်တသၣ်ဘၣ်န့ၣ် အစုသၣ်နီၤ အဝဲတီဝဲဒၣ်သီဖျၢၣ်န့ၣ်နီၤ. တီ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 အီၤဒုးလီၤဒီး သီဖျၢၣ်န့ၣ် လီၤပှီၢ်ဘျီဒီး အဝဲဝးလီၤဝဲဒၣ်လၢဟံၣ်ပူၤန့ၣ်, အါဘၣ် အါဘၣ်, အနီၢ်တဲအီၤ ကအိၣ်လၢအံၤ ကအိၣ်လၢအံၤ ဟဲထီၣ်လၢဒၢးဖၢခိၣ်တကထၢအံၤနီၤ. အဃိသတးန့ၣ်ဒီး အဝဲဝးလီၤထီၣ်လၢဒၢးဖၢခိၣ်တကထၢန့ၣ် တူၢ်ကျဲ တူၢ်ကျဲ တူၢ်ကျဲလီၤဒီး ထံၣ်ဝဲဒၣ်အနီၢ်ဒီးအဖိဒိၣ်မုၣ်ခံဂၤန့ၣ် ဆ့ၣ်နီၤအိၣ်ဝဲဒၣ်လၢတၢ်ဖၢခိၣ်တလိၣ်န့ၣ်နီၤ, ဒ်သိးဘံဒိးခိၣ်သ့န့ၣ်. ဘျီဒီး အဝဲတဲဝဲဒၣ်အနီၢ်န့ၣ် အါဘၣ် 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 အူ အါဘၣ် အါဘၣ်. ပှၤအဲၣ်ဒိးတဲဝဲဒၣ်အနီၢ်ဒ်သိးအံၤ ဟဲကၠီၤယဖိဒိၣ်မုၣ်လၢအံၤ မ့ၢ်ဝံၤဘျီန့ၣ် တၢ်ထူးတၢ်ဖိတၢ်လံၤလၢအလုၢ်အပှ့ၤဒိၣ်တဖၣ်န့ၣ် နထၢထီၣ်မ့ၢ်ဝံၤဘျီန့ၣ် နစံၣ်လီၤဟဲပၠးယခံလၢအံၤ. မ့ၢ်လီၤဒီးအနီၢ်တဲအီၤ မီၤခီယၢ်ဧၢ ဒီးနခီၣ်ဒီးတၢ်သၣ် နကကၠီၤနဖိဒိၣ်မုၣ်န့ၣ်မ့ၢ်ဘၣ်ယၤ. ဘျီဒီး အါ တပ့ၢ်ဘၣ် တပ့ၢ်ဘၣ် အံၤ တၢ်ကကၠီၤ ယကကၠီၤယဖိမုၣ်န့ၣ်ဒၣ်န့ၣ် နဟံးန့ၢ်တၢ်ဖိတၢ်လံၤသ့ၣ်တဖၣ်လီၤန့ၣ် ဟဲက့ၤလီၤနဟါ. ဘျီဒီးမီၤခီယၢ်တဲအီၤ အါ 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 အါဘၣ် အါဘၣ်. ဝါ တကၠိလီၤဒီး အနီၢ်န့ၣ်ကၠီၤထီၣ်ဝဲဒၣ်တၢ်ဘူၣ်တၢ် အနီၢ်န့ၣ်ကၠီၤထီၣ်အဖိလီၤဒီး မီၤခီယၢ်ကၠီၤထီၣ်န့ၢ်အနီၢ်တၢ်ဘူၣ်တၢ်ကၠီၤတဖၣ်လီၤဒီး ဟးက့ၤလီၤဝဲဒၣ်န့ၣ်လီၤ. ဟးက့ၤလီၤလၢကီၢ်လၤဒ့ဘျီဒုန့ၣ်ဒီး ပှၤထံဒုဆူလီၤဒိၣ်ထီၣ်မးဒိၣ်ထီၣ်လီၤနီၤ ပကတဲယၤလဲၣ်. ဝါ တကၠိလီၤဒီး မီၤခီယၢ်တဲဝဲဒၣ်အနီၢ်န့ၣ် အါဘၣ် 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 အါဘၣ်. အဲၣ်ဒိးတဲဝဲဒၣ်အနီၢ်န့ၣ် က့ၤက့ၤက့ၤ မၤကယီကယီ နကလီၤဃံၤဖီၣ်ဃာ်ယစုမး. အဃိသတးန့ၣ်ဒီး ပှၤမီၤခီယၢ်ဒီးကွၢ် အနီၢ်ဒီးကွၢ်ဝဲဒၣ်မီၤခီယၢ်မဲာ်န့ၣ်နီၤ အမဲာ်ထံလီၤက့လီၤနၤ. အဝဲ ဆိကမိၣ်ဝဲဒီး ယဒ့ဖိတဂၤအံၤ လၢညါခါဒီး ယမၤနၢၤအီၣ်ခါခါအံၤန့ၣ် အဝဲဟဲလူၤယၤညါတဘၢဘၢအံၤ. အဃိသတးန့ၣ်ဒီး အနီၢ်တဲအီၤ ဘၣ်ကိၢ်ဘၣ် နီၢ်ကမၤလၢဂ့ၤကတၢၢ်လီၤ. တကၠိလီၤဒီး အနီၢ်ဒီးလဲၤလဲၤလဲၤဒီး တၢ်ထံဆူလီၤဖုဒီး အနီၢ်န့ၣ်ခီၣ်တပျၢ်ဝဲဒၣ်န့ၣ်နီၤ အနီၢ်ခီၣ်ပပျၢ်လီၤဃံၤဘျီဒီး အဖိဒိၣ်မုၣ်န့ၣ်လီၤတဲာ်ဝဲဒၣ်န့ၣ်နီၤ လၢအဖိဒိၣ်မုၣ်လီၤတဲာ်လီၤဒီး မီၤခီယၢ်ပျ့ၤန့ၢ်ဝဲဒၣ်အဖိဒိၣ်မုၣ်န့ၣ်. မီၤခီယၢ်ပျ့ၤန့ၢ်အဖိဒိၣ်မုၣ်လီၤဒီး ဖ့ထုးပၠးလၢအနီၢ်တခီခီဘၣ် ဖ့ဘၣ်ကၠီၤပၠးလၢအဖိဒိၣ်မုၣ်တခီခီ. တၢ်ဃိသတးန့ၣ်ဒီး အဝဲတဲ အါဘၣ် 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 အါဘၣ်. အဝဲဟ့ၣ်လီၤဝဲဒၣ်အနီၢ် တၢ်ဖိတၢ်လံၤလၢအပှ့ၤဒိၣ်ထၢၣ်တဖၣ်န့ၣ်ဘျီဒီး အနီၢ်န့ၣ်ဝံထီၣ်ဝဲဒၣ်န့ၣ်. အနီၢ်ဝံထီၣ်ဘျီဒီး မီၤခီယၢ်ဒီးကၠီၤဝဲဒၣ်အဖိဒိၣ်မုၣ်န့ၣ်. ကၠီၤဝဲဒၣ်အဖိဒိၣ်မုၣ်လီၤဒီး အနီၢ်ဒီးဟးက့ၤဝဲဒၣ်ပၠးခံန့ၣ်နီၤ ဘၣ်ဖ့ကၠီၤဒီးအဖိဒိၣ်မုၣ်တခီခီ ကၠီၤဒီးအနီၢ်တခီခီ တွံၢ်ဒီးအနီၢ်တခီခီ. တၢ်ဃိသတးန့ၣ်ဒီး က့ၤတုၤလၢထံလီၤဒီၣ်လီၤဒီၣ်လီၤ ထံကတီၢ်တစဲးတစဲးတစဲးဘျီန့ၣ်ဒီး အဝဲကွၢ်ဝဲဒၣ်လၢအနီၢ်မဲာ်တလံၣ်န့ၣ်နီၤ. ယမိၢ်မး စုမးတသၣ် အဝဲဆိကမိၣ်ဝဲဒၣ်မး ကွၢ်ထီၣ်ပှၤခံဂၤန့ၣ် အဟီၣ်ဘျီဒုဒီး ဆိကမိၣ်ဝဲဒၣ် ယမိၢ်မး အအိၣ်တဆူၣ်အိၣ်တချ့ဘၣ် စုတသၣ်ခီၣ်တသၣ်ဒ်သိးသုဘၣ်, အတပျံၤတၢ်သံ အတဟီၣ်, လၢသုခံဂၤအံၤ သုစုဂ့ၤခီၣ်ဂ့ၤတဘၢဘၢန့ၣ် သုဟီၣ်ပသ့ထုးတဘၢဘၢန့ၣ် ဘၣ်မနုၤလဲၣ်နီၤ. ဖဲအဝဲဆိကမိၣ်ဒၣ်ဖဲန့ၣ်အခါန့ၣ်နီၤ လၢတၢ်တပလီၢ်သူၣ်ပလီၢ်သးဘၣ်န့ၣ်နီၤ ထံဆူလီၤန့ၣ် ဟဲလီၤဝဲဒၣ်ဒီးသ့ၣ်ဖူဖးဒိၣ်တဖုလီၤနီၤ. ဖဲအဝဲကွၢ်ထီၣ်အမိၢ်မဲာ် အဝဲဆိကမိၣ်ဒၣ်ဒ်န့ၣ်အခါန့ၣ်နီၤ သ့ၣ်ဖူဖးဒိၣ်တဖုန့ၣ် ဘၣ်ဝဲဒၣ်အကပၤန့ၣ် ဖးလၢ်ဒီးအစုန့ၣ်တပျၢ်ဝဲဒၣ်န့ၣ်နီၤ. ဖဲသ့ၣ်ဖူဖးဒိၣ်ဘၣ်အခါန့ၣ်ဒီး အဝဲသးပ့ၤနီၣ်လိာ်သးဘျီဒီး အစုဒီးတပျၢ်ဘျီဒီး အဝဲလီၤထွံပၣ်ဃုာ်ဝဲဒၣ်သ့ၣ်ဖူတဖုန့ၣ်ခံန့ၣ်နီၤ. ဖဲန့ၣ်အခါန့ၣ် အမိၢ်ဒီးကိးဝဲဒၣ် ဖိခွါ, ဖိခွါ, စိကမီၤဒိၣ်စိ, ဖိခွါ, ကိးဝဲဒၣ်နာ်က့တဃူလၢာ်ဒီး အဖိခွါန့ၣ်လီၤထွံပၠးသ့ၣ်ခံလံ. အမိၢ်န့ၣ်ကညိလီၤလီၤ ဘၣ်ဆၣ်န့ၣ် တၢ်သးပှၢ် တၢ်ဖါတံၢ်တဂၤန့ၣ်ဒီး အမံၤယါလဲၣ် ပှၤတကိးပၠးဝဲဒၣ်ဘၣ်. ဖါတံၢ်တဂၤန့ၣ် ဖ့ၣ်ထုးဃာ်အမိၢ်အဃိသတးန့ၣ်ဒီး အမိၢ်န့ၣ်ညိလီၤပၠးအခံတသ့ဘၣ်န့ၣ်လီၤ. အိၣ်ဖဲန့ၣ်ညါဒီးတနၤကျၢၤန့ၣ်နီၤ မူခိၣ်စူၤတစူၤစူၤ ဝဲတဲန့ၣ် စးထီၣ်ဖဲမီၤကီၢ်ယၢ်လီၤထုလီၤန့ၣ် ထံမူခိၣ်စူၤန့ၣ် လီၤဆံးလီၤက့ၤ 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 လီၤဆံးလီၤက့ၤဘျီဒီး ပှၤအိၣ်လၢသ့ၣ်ခံတဖၣ်န့ၣ် ထံလီၤဆံးတစဲး ဟဲက့ၤလီၤတစဲး ထံလီၤတစဲး ဟဲက့ၤလီၤတစဲးဘျီဒီး တုၤလၢထံလီၤလၢာ်ကၠီပျီဘျီဒုန့ၣ်ဒီး အသုတုၤဝဲဒၣ်လၢသ့ၣ်ခီၣ်ထံးနီၤ. ဖဲန့ၣ်အခါန့ၣ် မီၤကီၢ်ယၢ်အမိၢ်ဒီးဟီၣ်လဲၤလိၤနီၤ. မ့ၢ်ယဖိခွါတဂၤလၢလဲၤတုၤဖဲလဲၣ်လံလဲၣ်, ယဖိခွါတဂၤလဲၤတုၤဖဲလဲၣ်တသ့ၣ်ညါဘၣ်နီၤ. ပှၤတကၠိဘျီဒီး ပှၤလၢတဝီပူၤသ့ၣ်တဖၣ်န့ၣ် သ့ၣ်ညါဝဲဒၣ်လၢ ပှၤအိၣ်လၢသီခါဖၠၣ်တဖၣ်န့ၣ်မ့ၢ်နီၤ သ့ၣ်ညါဝဲဒၣ်လၢတဝီပူၤထံလီၤလၢာ်လံအဃိသတးန့ၣ်ဒီး ဟဲက့ၤလီၤလီၤဒီး ဟးလူၤဃုဝဲဒၣ်ဆွံမျိုး ဟးဃုဝဲထိၣ်ဖိဆီဖိကျီၢ်ဖိပနၢ်ဖိ ထိးဖိဆီဖိထွံၣ်ဖိထိးဖိတၢ်တဖၣ်န့ၣ်ဒီဒူၣ်န့ၣ် ဟးဃုဝဲန့ၣ်ဃုတဘၣ်လၢၤဘၣ်နီၤ ထံဆူလီၤပၣ်ဃုာ်လၢာ်ကၠီပျီလံ. အဃိသတးန့ၣ်ဒီး ဖဲန့ၣ်ခါန့ၣ်နီၤ မီၤကီၢ်ယၢ်အနီၢ်ဒီးအကၠီဟဲလီၤက့ၤလီၤ. ဟဲလီၤဘျီဒီး ဟးလူၤကိးဝဲဒၣ်မီၤကီၢ်ယၢ်န့ၣ်နီၤ လူၤကိးလူၤကိးလူၤကျီဒီး ဟဲတုၤဝဲဒၣ်လၢသ့ၣ်ဖိတထူၣ်န့ၣ်ခီၣ်ထံးလီၤဒီး ထံၣ်ဝဲဒၣ်လၢ မီၤကီၢ်ယၢ်အမိၢ်န့ၣ်လီၤ. ထံၣ်မီၤကီၢ်ယၢ်အမိၢ်လီၤဒီး ထံၣ်ဝဲဒၣ်မီၤကီၢ်ယၢ်အမိၢ်လီၤဒီး ဖါတံၢ်တဂၤန့ၣ်ဒီး တၢ်ပိာ်မုၣ်ဖိအိၣ် 15 နံၣ်တဂၤန့ၣ်ဘျီဒီး တကၠိဘျီဒီး တၢ်ပိာ်မုၣ် 15 နံၣ်ဖိတဂၤန့ၣ်ဒီး အမိၢ်ဟဲလီၤဃုကိးဒီး အဝဲထံၣ်ဝဲဒၣ်အမိၢ်လီၤဒီး က့ၤစံၣ်ဝဲဒၣ်လၢအမိၢ်, တကၠိဘျီဒီး တၢ်ဖုဘၣ်တဂၤန့ၣ်က့ၤ ထံၣ်က့ၤဝဲဒၣ်အဖိဒီးအမါဒီး က့ၤစံၣ်ဝဲဒၣ်လၢအဖိအမိၢ်အမါအိၣ်န့ၣ်, မ့မ့ၢ်လၢမီၤကီၢ်ယၢ်ဒီးအမိၢ်ဒုနီၤ ကွၢ်လီၤဝဲဒၣ်လၢ မီၤကီၢ်ယၢ်လီၤထွံကျဲတဘၣ်န့ၣ် ဟီၣ်လဲၤလိာ်ဝဲန့ၣ်ဂၤ ဖဲန့ၣ်ခါလီၤဒီး အနီၢ်န့ၣ်တဲဝဲဒၣ် မိၢ်ဧၢ ဟီၣ်လဲၤတဂ့ၤမိၢ်ဧၢ, ဝဲဒၣ်နာ်က့ ပတၢ်ကမၣ်အိၣ်လၢဒ့ဖိဖၢခိၣ်ဖးဒိၣ်ညါ, မၤတသ့မၤတဘၣ်ဘၣ်မိၢ်ဧၢနီၤ ပဒ့ဖိတဂၤအံၤ, စးထီၣ်လၢနီၢ်ဆံးခါန့ၣ် ပမၤနၢၤအီၣ်ညါ ပဒီပုၢ်ဝဲၢ်ခံဂၤအံၤ, ခါခါအံၤန့ၣ် မၤပူၤဖျဲးက့ၤပၢၤ, အဃိသတးန့ၣ်ဒီး မၤတဘၣ်ယံၤဘၣ်မိၢ်ဧၢ မၤတဘၣ်ယံၤဘၣ်မိၢ်ဧၢ တဲဝဲဒၣ်. အဃိသတးန့ၣ်ဒီး အဝဲ ပှၤက့ၤကိးဝဲဒၣ်အမိၢ်န့ၣ်နီၤ, အက့ၤကိးဝဲဒၣ်အမိၢ်လၢတဝီပူၤဘျီဒီး လၢခံတနံၤနံၤဒီး ပှၤဟးဃုဝဲဒၣ်မီၤကီၢ်ယၢ်, လၢခံတနံၤနံၤဒီး ပှၤဟးဃုဝဲဒၣ်မီၤကီၢ်ယၢ်န့ၣ်နီၤ. မ့မ့ၢ်လၢအမိၢ်အီၤဒုဒီး ဆိကမိၣ်ဝဲဒၣ်ဒီးအဖိခွါတဂၤန့ၣ်နီၤ, ဆိကမိၣ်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  ပှၢ်တၢၢ်န့ၣ်တုၤလၢအဝဲပျုၢ်ထီၣ်န့ၣ်, တုၤလၢအပျုၢ်ထီၣ်ဘျီဒီး အနီၢ်တဂၤန့ၣ်ဒီးဟီၣ်ဝဲဒၣ်န့ၣ်, အကၠီတဂၤန့ၣ်ဒီးဟီၣ်ဝဲဒၣ်, ဆိကမိၣ်ဝဲဒၣ် ပဒ့ဖိတဂၤအံၤနီၤ, လၢနီၢ်ဆံးခါတုၤလၢအနံၣ်အိၣ် 20 န့ၣ် ပမၤနၢၤအီၣ်ညါ, မၤဂ့ၤအီၤတအိၣ်နီတဘျီဘျီဘၣ်. ခါခါအံၤန့ၣ် အမိၢ်တဂၤလၢအဃိန့ၣ် အတဘၣ်ပျုၢ်ထီၣ်. အကၠီတဲဝဲဒၣ်, ဒ့မုၣ် တလိၣ်ဟီၣ်လၢၤဘၣ်, တလိၣ်ဟီၣ်လၢၤဘၣ် ဒ့မုၣ်. အဃိသတးန့ၣ်ဒီး ပကမၤဂ့ၤမၤဝါဂ့ၤတၢ်လၢအဂီၢ်ယၤနီၤ. အဝဲတမံၤတမံၤဂ့ၤ ကၠီဧၢ, ယတအဲၣ်ဒိးမၤဂ့ၤမၤဝါဘၣ်. ဘၣ်မနုၤဃိလဲၣ် အဝဲမ့ၢ်သံ ပမ့ၢ်မၤဂ့ၤမၤဝါတၢ်န့ၣ် အကလၤန့ၣ် ကဟးအံၤလၢဃၣ်ဃၢၤလီၤ. ခါခါအံၤန့ၣ် ပမ့ၢ်တမၤဂ့ၤမၤဝါတၢ်ဘၣ်န့ၣ် ဘၣ်သ့ၣ်သ့ၣ်န့ၣ် အကလၤန့ၣ် ဟဲက့ၤအိၣ်ဒီးမိၢ်မိၢ်ကသ့ဒံး. တၢ်ဃိသတးန့ၣ် ပတမၤဂ့ၤမၤဝါတၢ်ဒံးဘၣ်မး, ပကပာ်အိၣ်ဆိကဲအံၤနီၤ. ပှၤအိၣ်ယုာ်ထီၣ်ယုာ်ထီၣ်လၢအမိၢ်တဂၤန့ၣ် ပျုၢ်ဒိၣ်ထီၣ်ဒိၣ်ထီၣ်ဘျီဒီး ဟးတဲတမှံတၢ်န့ၣ်နီၤ. ဟးထံၣ်ဝဲဒၣ်ဖိသၣ်တၢ်ဂ့ၤလိာ်ကွဲတခါခါဒီး တဲဝဲဒၣ် ဖိခွါ, အီ နဟးက့ၤလံဧါဖိခွါ, အံၤလၢမိၢ်မိၢ်ပှ့ၤနၤ ဆ့ကၤတဘ့ၣ်ဂ့ၤမး ဘၣ်လဲၣ်နၤဂ့ၤမး. အဝဲမ့ၢ်ထံၣ်ဖိသၣ်တၢ်ဂ့ၤလိာ်ကွဲန့ၣ်မး ပာ်ကဲဝဲဒၣ်လၢအဖိခွါအဃိသတးန့ၣ်ဒီး ကဲနီၤ တၢ်လၢမီၤကီၢ်ယၢ်တၢ်ဟဲဝံၤကတၢၢ်ဝဲဒၣ်ဖဲဖဲအံၤန့ၣ်လီၤနီၤ. လီၢ်ခံကတၢၢ်န့ၣ် မီၤကီၢ်ယၢ်သံဝဲဒၣ်န့ၣ်နီၤ. လၢအနီၢ်ဒီးအကၠီခံဂၤန့ၣ် ထံၣ်ဂ့ၤဝဲဒၣ်အပုၢ်နာ်က့မၤတဘၣ်လၢၤဘၣ်နီၤ. အဃိသတးန့ၣ်ဒီး ကွၢ်ကၠိလီၤတၢ်လၢတၢ်ပျီလၢအဒ့ဖိလီၤထွံကျဲတပၤန့ၣ်ဒီး တဲကၠိဝဲဒၣ်, ဒ့ဖိဧၢ, တၢ်လၢပမၤကမၣ်နၤလၢအပူၤကွံာ်သ့ၣ်တဖၣ်န့ၣ် မၢပူၤဖျဲးကျါဂ့ၤနီၤ, ပျၢ်နီၢ်နီၢ်ဒီးကၠီကၠီတၢ်ကမၣ်နီၤ. အဃိသတးန့ၣ်ဒီး ကဲနီၤ မီၤကီၢ်ယၢ်တၢ်ဟဲဝံၤဒီးကတၢၢ်ဝဲဒၣ်ဖဲအံၤန့ၣ်လီၤနီၤ. ပှၢ် တဲတၢ်တဲပူတပူအံၤ ပာ်ပၠးလၢငါအကျိးကဲအံၤ တဲတဘၣ်ကိးထံၣ်ဒဲးဝဲနၤ. အဃိသတးန့ၣ်ဒီး ယတကိးခွါဝဲပှၤထူစံာ်ဖိစီၤအဲၣ်တဲပၠးယၤဒီး ယတိၢ်နီၣ်ဘၣ်တနီၤန့ၣ် ယကါအံၤလီၤနၤ. ပှၢ်မ့ၢ်ဘၣ်လၢပှဲၤတလၢပှဲၤသ့ၣ်ညါ သုကနၣ်မုာ်ဂၤတမုာ်ဂၤဒီးတယၤတဘၣ်ဘၣ်နီၤ. အဃိသတးန့ၣ်ဒီး ယဆိကမိၣ်ဒီးသုကနၣ်ဒီးကကဲထီၣ်ဘၣ်တၢ်ဂံၢ်တၢ်ဘါနီၤ. သုမ့ၢ်အိၣ်ဘၣ်ဖုးဒီးသုဒ့ဖိကဲန့ၣ်ဒီး မၤနၢၤအီၣ်ယဲတဂ့ၤနီၤ. အဃိသတးန့ၣ်ဒီးကဲနီၤ တမံၤတမံၤစံးဘျုးစံးဖှိၣ်သုဒိၣ်မးလီၤနီၤ. ကဲ ကိးဂၤဒဲးအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုပူၤဒါနီၤ. ယွၤဆိၣ်ဂ့ၤသီခါမၤစၢၤ တၢ်ဘျုးဖးဒိၣ်.